ပဆၢဂ့ၤဆၢဝါဘၣ်ယွၤအပှၤဂီၢ်မုၢ်ခဲလၢာ် လၢတနံၤညါအံၤ ဘူၣ်သကိးဘါသကိးတၢ် လၢသရိာ်စိမိၤအပူၤမ့ၢ်ဂ့ၤ, လၢ live stream သ့ၣ်တဖၣ်အပူၤမ့ၢ်ဂ့ၤ, ပအိၣ်ထံပကီၢ်တၢ်ဆၢကတီၢ် ဒီး line connection သ့ၣ်တဖၣ်ဒုး တဘၣ်လီၢ်ဘၣ်စးဘၣ်အဃိဒီး ပဘါသကိးတၢ်အဆၢကတီၢ်အခါန့ၣ် တဘျီဘျီ line connection သ့ၣ်တဖၣ်မ့ၢ်တဘၣ်လီၢ်ဘၣ်စးအဃိန့ၣ်ဒီး ပဃ့ကညး ဒီးပဃ့ဝံသးစူၤဘၣ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဆၢဂ့ၤဆၢဝါလိာ်သကိးပသး လၢနံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, နၤလၢအဂ့ၤကိးဂၤဒဲး, ဒီးဂီၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. တဟါညါအံၤ ပကသးဝံၣ်စံးထီၣ်ပတြၢၤကစၢ်ယွၤလၢတၢ်သးဝံၣ်သ့ၣ်တဖၣ်န့ၣ်လီၤ. ကစၢ်အကလုၢ်ကထါသိၣ်လိပှၤ ယွၤမ့ၢ်သူၣ်မ့ၢ်သးလီၤ. ပှၤလၢအဘူၣ်ထီၣ်ဘါထီၣ်ယွၤသ့ၣ်တဖၣ်န့ၣ် ကဘၣ်ဘူၣ်ထီၣ်ဘါထီၣ်ကစၢ်ယွၤ လၢသူၣ်လၢသး ဒီးလၢတၢ်မ့ၢ်တၢ်တီအပူၤန့ၣ်လီၤ. အဃိဒီး တနံၤညါအံၤ ဆၢကတီၢ်နၣ်ရံၣ်ခဲအံၤ ပဟဲဒီးဘူၣ်ထီၣ်ဘါယွၤ ပဟဲရ့လိာ်ပသးဒီးကစၢ်အံၤန့ၣ် မ့ၢ်ဒၣ် ပဟဲဒီး ဆၢနၢ်ဟူကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢကစၢ်ကကတိၤတၢ်ဒီးပှၤလၢပတၢ်အိၣ်မူအဂီၢ်အဃိဒီး တဟါညါအံၤအဆိကတၢၢ်န့ၣ် ပကသးဝံၣ် စံးထီၣ်ပတြၢၤကစၢ်ယွၤဒီးတဘျီဃီ တနံၤညါပကပာ်တ့ၢ်ကွံာ် ကယဲၢ်မ့ၢ်ပတၢ်ဝံတၢ်ယိးအဃၢခဲလၢာ်, ဒီးလၢတၢ်ရ့လိာ်သးဒီးကစၢ်ယွၤနီၢ်နီၢ်န့ၣ် တနံၤညါအံၤ ပကသးဝံၣ်သကိး တၢ်သးဝံၣ်တယုၢ်လၢအဆိကတၢၢ်န့ၣ်လီၤ. မ့ၢ်ဒၣ် ပဝဲသရၣ်စၢပှ့ၤအတၢ်သးဝံၣ်န့ၣ်လီၤ. အဃိဒီး ယွၤအပှၤဂီၢ်မုၢ်သ့ၣ်တဖၣ်လၢဂဲၤဆၢထၢၣ် မ့ၢ်ကဲမ့ၢ်န့ၢ်သ့ၣ်တဖၣ်မး ပကဂဲၤဆၢထၢၣ်တစိၢ်ဖိလၢတၢ်စံးထီၣ်ပတြၢၤကစၢ်ယွၤအဂီၢ်န့ၣ်တက့ၢ်. ပအိၣ်ဒီးပပုၢ် သရၣ်သရၣ်မုၣ်သ့ၣ်တဖၣ်လၢကတီခိၣ်ရိၣ်မဲန့ၢ်ပှၤ အဃိဒီးလၢတၢ်သးတဖျၢၣ်ဃီ ပကသးဝံၣ်သကိး ပဟဲဘူၣ်ထီၣ်ဘါထီၣ်ကစၢ် လၢကရ့လိာ်သးဒီးယွၤ, ဒုးနၢ်ဟူဘၣ် ယွၤကလုၢ်ကထါ လၢကန့ၢ်က့ၤသးဝံၣ်ဘၣ် ယွၤသးစီဆှံ အိၣ်ဆိးဒီးပှၤ ဖဲလၢနခီၣ်ထံးမဲာ်ညါ ဒုးဟးထီၣ်ဘၣ် ဟီၣ်ခိၣ်တၢ်ဝံဃၢၤတဖၣ် တီၤလီၤယဲၢ်လၢနမဲာ်ညါ ကမူလၢယွၤစိကမီၤ, ကလဲၤလၢယွၤတၢ်အလီၢ်, ကတီၤယဲၢ်ဒီးနၤတစိၤ, ဒၣ်ယသး ကိးဂၢၢ်ကျၢၤလၢယွၤဂံၢ်ဘါ. ပကသးဝံၣ်က့ၤလၢ 21 ဆၢနီၤ, ယွၤသးစီဆှံအိၣ်ဆိးဒီးပှၤ. ယွၤသးစီဆှံ အိၣ်ဆိးဒီးပှၤ ဖဲလၢနခီၣ်ထံးမဲာ်ညါ ဒုးဟးထီၣ်ဘၣ် ဟီၣ်ခိၣ်တၢ်ဝံဃၢၤတဖၣ် ယွၤစိကမီၤ, ကမူလၢယွၤစိကမီၤ, စိကမီၤ, ကလဲၤလၢယွၤတၢ်အလီၢ်, တၢ်အလီၢ်, ကတိၤယဲဒီးနၤတစိၤ, ဒၣ်ယသး ကဂၢၢ်ကျၢၤလၢယွၤဂံၢ်ဘါ. ကမူလၢယွၤစိကမီၤ, စိကမီၤ, ကလဲၤလၢယွၤတၢ်အလီၢ်, တၢ်အလီၢ်, ကတိၤယဲဒီးနၤတစိၤ, ဒၣ်ယသး ကဂၢၢ်ကျၢၤလၢယွၤဂံၢ်ဘါ, ကဂၢၢ်ကျၢၤလၢယွၤဂံၢ်ဘါ. တၢ်သးဝံၣ်အသီတယုၢ် မ့ၢ်ဒၣ်ပသးဝံၣ်ညီနုၢ်အီၤလီၤ. မ့ၢ်ဝဲဒၣ် ထဲယွၤအမံၤစီဆှံန့ၣ်လီၤ. ထဲယွၤအမံၤစီဆှံ, ပသးဝံၣ်သကိးလၢတၢ်သးတဖျၢၣ်ဃီ, ပကစံးထီၣ်ပတြၢၤသုကစၢ် လၢအမ့ၢ်ကစၢ်လၢအကြၢးဒီးတၢ်စံးထီၣ်ပတြၢၤ, ကစၢ်လၢအကြၢးဒီးတၢ်လၤကပီၤ, တမ့ၢ်ထဲပသးဝံၣ်လၢပနိဖံးဘၣ်, ပကစံးထီၣ်ပတြၢၤသကိးလၢပသးဒီတဖျၢၣ်ညါ, ဒ်ခိၣ်တီစံးဘၣ်ပှၤထဲယွၤအမံၤစီဆှံအသိးန့ၣ်တက့ၢ်. ထဲယွၤအမံၤစီဆှံ, ယွၤတၢ်အဲၣ်စီဆှံ, မ့ၢ်ယတၢ်သးဝံၣ်, မ့ၢ်ယတၢ်သးဝံၣ်, ယွၤအဘျုးလီၤထူယိာ် အတၢ်မၤဂ့ၤကိးနံၤ, မ့ၢ်ယတၢ်သးဝံၣ်, မ့ၢ်ယတၢ်သးဝံၣ်, ယသးအၢ သးဝံၣ်သးဝံၣ်ထီၣ်, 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 ယသးအၢ သးဝံၣ်သးဝံၣ်ထီၣ်, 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 လၢယသးဒီဖျၢၣ် သးဝံၣ် ယွၤစီဆှံ. ထဲယွၤအမံၤစီဆှံ, ထဲယွၤအမံၤစီဆှံ, ယွၤတၢ်အဲၣ်စီဆှံ, မ့ၢ်ယတၢ်သးဝံၣ်, မ့ၢ်ယတၢ်သးဝံၣ်, ယွၤဘျုးလီၤထူယိာ် အတၢ်မၤဂ့ၤကိးနံၤ, မ့ၢ်ယတၢ်သးဝံၣ်, မ့ၢ်ယတၢ်သးဝံၣ်, ယသးအၢ သးဝံၣ်သးဝံၣ်ထီၣ်, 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 ယသးအၢ သးဝံၣ်သးဝံၣ်ထီၣ်, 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 လၢယသးဒီဖျၢၣ် သးဝံၣ် ယွၤစီဆှံ. တၢ်ဆိကမိၣ်အိၣ်လၢယ့ၣ်ၡူးအသွံၣ်. နအဲၣ်ဒိးပုၢ်တၢ်န့ၣ်ဘၣ်ဝံဃၢဧါ, ဆိကမိၣ်အိၣ်ဒီး ယ့ၣ်ၡူးအသွံၣ်, နအဲၣ်ဒိးမၤနတၢ်အၢတၢ်သီဧါ, ဆိကမိၣ်လီၤလးအိၣ်ဒီးသွံၣ်, တၢ်ဆိကမိၣ်လီၤလးအိၣ်ဒီးသွံၣ် မ့ၢ်ဝဲသိ ကိးအသွံၣ်, တၢ်ဆိကမိၣ်လီၤလးအိၣ်ဒီးသွံၣ် မ့ၢ်ဝဲသိဖိသွံၣ်လ တၢ်သးထီၣ်ထီအါ, ဆိကမိၣ်အိၣ်ဒီး ယ့ၣ်ၡူးအသွံၣ်, ဟဲမၤကဆှီလၢကရၢနံၤဒီခိၣ်, ဆိကမိၣ်လီၤလးအိၣ်ဒီးသွံၣ်, တၢ်ဆိကမိၣ်လီၤလးအိၣ်ဒီးသွံၣ်, မ့ၢ်ဝဲသိ ဖိအသွံၣ်, တၢ်ဆိကမိၣ်လီၤလးအိၣ်ဒီးသွံၣ်, မ့ၢ်ဝဲသိဖိသွံၣ်လုၢ်ပှ့ၤဒိၣ်. နအဲၣ်ဒိးဘၣ်ခရံာ်စီၤဘၣ်တၢ်မၤ, ဆိကမိၣ်အိၣ်ဒီး ယ့ၣ်ၡူးအသွံၣ်, နကသးဝံၣ်ပတြၢၤအီၤကိးနံၤအါ, ဆိကမိၣ်လီၤလးအိၣ်ဒီးသွံၣ်, တၢ်ဆိကမိၣ်လီၤလးအိၣ်ဒီးသွံၣ်, မ့ၢ်ဝဲသိ ဖိအသွံၣ်, တၢ်ဆိကမိၣ်လီၤလးအိၣ်ဒီးသွံၣ်, မ့ၢ်ဝဲသိဖိသွံၣ်လုၢ်ပှ့ၤဒိၣ်. တၢ်ဆိကမိၣ်, တၢ်ဆိကမိၣ်လီၤလးအိၣ်ဒီးသွံၣ်, မ့ၢ်ဝဲသိ ဖိအသွံၣ်, တၢ်ဆိကမိၣ်လီၤလးအိၣ်ဒီးသွံၣ်, မ့ၢ်ဝဲသိဖိသွံၣ်လုၢ်ပှ့ၤဒိၣ်. လၢခံကတၢၢ်တဘျီ, တၢ်ဆိကမိၣ်လီၤလးအိၣ်ဒီးသွံၣ်, မ့ၢ်ဝဲသိ ဖိအသွံၣ်, တၢ်ဆိကမိၣ်လီၤလးအိၣ်ဒီးသွံၣ်, မ့ၢ်ဝဲသိဖိသွံၣ်လုၢ်ပှ့ၤဒိၣ်. ပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. နမ့ၢ်ကစၢ်ထဲတဂၤ လၢအကြၢးဒီးတၢ်လၤကပီၤတၢ်စံးထီၣ်ပတြၢၤလီၤ. ဆၢကတီၢ်နၣ်ရံၣ်ခဲအံၤကစၢ်ဧၢ, တၢ်သးဝံၣ်ကတိၤတၢ်ဒီးပှၤလီၤ. ကစၢ်လၢပဘါအီၤ, ကစၢ်လၢပစူၢ်အီၤနာ်အီၤ, ကစၢ်လၢပရ့လိာ်ပသးဒီးအီၤအံၤန့ၣ် ပကဘၣ်မ့ၢ်ကစၢ်အဖိသ့ၣ်တဖၣ် လၢရ့လိာ်ပသးဒီးကစၢ်လၢသူၣ်လၢသး, ဒီးလၢတၢ်မ့ၢ်တၢ်တီနီၢ်နီၢ်အပူၤလီၤ. ကစၢ်သးဘိယွၤဧၢ, ဆၢကတီၢ်နၣ်ရံၣ်ခဲအံၤ ပဟဲဒီးပပာ်ဖှိၣ်ထီၣ်ပသး, ဒီးပစံးထီၣ်ပတြၢၤသကိးကစၢ်ယွၤလီၤ. ဒီးတၢ်စံးထီၣ်ပတြၢၤအသီၣ်ခဲလၢာ်အံၤ ကမ့ၢ်တၢ်လၢအမၤမံမၤမုာ်ကစၢ်သူၣ်သး, ဟဲစိာ်န့ၢ်က့ၤပှၤခဲလၢာ်လၢတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, သးကညီၤမၤစၢၤတက့ၢ်. ဆိၣ်ဂ့ၤက့ၤကစၢ်အဖိမုၣ်ဖိခွါကိးဂၤဒဲး လၢစံးထီၣ်ပတြၢၤမၤလၤကပီၤကစၢ်ယွၤ, ဒီးဒီပုၢ်ဝဲၢ်လၢအဒ့သကိးတၢ်ခဲလၢာ်, ကစၢ်အဘျုးထူးဖှိၣ်ထီၣ်အါကလီၤဘၣ်က့ၤလၢအဝဲသ့ၣ်တဂၤဒီးကိးဒံနီၢ်ဂၤဒဲးအလိၤ, ပဆၢဂ့ၤဆၢဝါဒီးဘါထုကဖၣ်လီၤ. ဒ်န့ၣ်အသိးကစၢ်သးဘိယွၤဧၢ, တၢ်အိၣ်မူလၢပကလဲၤဒံးဆူညါ ပကမူဒံးဆူညါန့ၣ်ဒီး သိၣ်လိပှၤဒ်သိးဒီးပကမ့ၢ်ကစၢ်အဖိတံၢ်နီၢ်သ့ၣ်တဖၣ် လၢမူဒီးစံးဘျုးစံးဖှိၣ်စံးထီၣ်ပတြၢၤမၤလၤကပီၤကစၢ်ယွၤအါအါ လၢတၢ်အိၣ်မူအပူၤစ့ၢ်ကီးန့ၣ်တက့ၢ်. ပၢ်ဧၢ, နၣ်ရံၣ်တၢ်ဆၢကတီၢ်ခဲလၢာ်လၢအိၣ်လၢတဲာ် ဖံးလီၤအးလီၤက့ၤလၢကစၢ်အစုပူၤလီၤ. ပဟဲဘၣ်ဆၣ် ပဟဲဒ်ပတၢ်မ့ၢ်တၢ်အသိးလီၤ. ယွၤပကစၢ်ဧၢ, ကွၢ်ကပာ်ကွံာ် ပတၢ်ဂ့ၢ်စံးဘါစၢ် ပတၢ်တလၢတပှဲၤ, ဒီးတၢ်လၢကထုးယံာ်ကမၤယံာ်ပှၤ, ဒီးပတၢ်ရ့ဒီးကစၢ် လၢတၢ်ဆၢနၢ်ဟူကစၢ်အကလုၢ်ကထါအပူၤမ့ၢ်ဂ့ၤ, လၢတၢ်ထုကဖၣ်ဆၢဂ့ၤဆၢဝါလိာ်သကိးပသးမ့ၢ်ဂ့ၤ ကစၢ်ဧၢ, တၢ်လၢကမၤယံာ်ပှၤသ့ၣ်တဖၣ်မ့ၢ်အိၣ်ဒီးကစၢ် ကမၤကဆှဲကဆှီကစၢ်နီၣ်ထီၣ်ဟီထီၣ်ကွံာ်ခဲလၢာ်, ပပၢၢ်က့ၤပှၤဒ်တၢ်ဘၣ်ကစၢ်အသး ပျဲကစၢ်သးမုၢ်စီဆှံမၤတၢ်လၢပှၤကိးဂၤဒဲးအပူၤန့ၣ်တက့ၢ်. ပဘၣ်ဆိးကါသူဝဲဒၣ်စဲးဖီကဟၣ် တၢ်အပီးအလီ line connection သ့ၣ်တဖၣ်, အဃိဒီးကစၢ်ဧၢ ပနာ်တပၢၢ်ခဲလၢာ်ဘၣ်. ကစၢ်သ့ၣ်ညါခဲလၢာ်လီၤ. ကစၢ်ကဆိးကါသူလၢ် လၢကစၢ်အလၤကပီၤဒီးကစၢ်ကဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပတၢ်ဂ့ၤတၢ်ဝါတၢ်စီတၢ်ဆှံတအိၣ်ဘၣ်. ပဃ့တၢ်စ့ၢ်ကီးတမ့ၢ်လၢပဃ့လၢပမံၤဘၣ်. ပဃ့ခဲလၢာ်ခီဖျိထဲဒၣ်လၢခရံာ်အမံၤအဃိလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ကစၢ်ကဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဂၤဒဲး ထူးထူးတီၤတီၤန့ၣ်တက့ၢ်. ဒီးတဟါညါအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ်လၢအိၣ်လီၤတဲာ်သ့ၣ်တဖၣ် ဆူပကျဲးစၢးကရၢခိၣ် ပုၢ်ဒ့မုၣ် ထူးထူးဖီအစုပူၤ လၢအဝဲဒၣ်ကသုးကျဲၤက့ၤ တၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤအဂီၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကစးထီၣ်သကိးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. အဆိ ပဝဲကိးဒံနီၢ်ဂၤဒဲး ပကရူၢ်သကိး ပကျဲးစၢးကြၢးမီထိၣ်လၢမ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤပဝဲကိးဂၤဒဲး ပကဂဲၤဆၢထၢၣ်ဒီးသးအိၣ်သကိး ထါအသီ 286, ထါအသီ 286, မၤဆူၣ်ဆူၣ်, မၤဆူၣ်ဆူၣ် အဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီးပကသးအိၣ်သကိးကိးဆၢဒဲးစ့ၢ်ကီးန့ၣ်တက့ၢ်. သးမိၣ်သ့ၣ်ပုၢ်သ့ၣ်နီၣ်တက့ၢ်. တၢ်တဒုးအိၣ်ဘှံးခံဒံးပှၤ ပတၢ်မၤတဝံၤ, မၤဆူၣ်ဆူၣ်တုၤလီၤယဟဲက့ၤ ယ့ၣ်ၡူးမၤလိပှၤ, အစၢ်အဆူၣ်ဆူၣ်ကမၤဆ့ၣ်နၤလီၤပှၤတက့ၢ်. ကွၢ်ပဒုၣ်ပဒါဟဲဃီၤဝဲသးကဒုးန့ၢ်ပှၤ, ပတတြီဆၢက့ၤအီၤဘၣ်ဒီးအိၣ်ကသ့ဒ်လဲၣ်. မၤဆူၣ်ဆူၣ်တုၤလီၤယဟဲက့ၤ ယ့ၣ်ၡူးမၤလိပှၤ, အစၢ်အဆူၣ်ဆူၣ်ကမၤဆ့ၣ်နၤလီၤပှၤတက့ၢ်. ပှၤပခိၣ်သးဘိမ့ၢ်ယ့ၣ်ၡူးမၢပဖိအခံ, ဒုးတၢ်ဒုးအဂ့ၤစံးဝဲဒၣ်မၤနၢၤတၢ်တက့ၢ်. မၤဆူၣ်ဆူၣ်တုၤလီၤယဟဲက့ၤ ယ့ၣ်ၡူးမၤလိပှၤ, အစၢ်အဆူၣ်ဆူၣ်ကမၤဆ့ၣ်နၤလီၤပှၤတက့ၢ်. ဒီးတၢ်ဒုးတဝံၤချ့ချ့ဘၣ် ပဘၣ်ဝံသးစူၤ, မ်ပအိၣ်ဒီးဂံၢ်ဆူၣ်ဘါဆူၣ်တုၤပသံတက့ၢ်. မၤဆူၣ်ဆူၣ်တုၤလီၤယဟဲက့ၤ ယ့ၣ်ၡူးမၤလိပှၤ, အစၢ်အဆူၣ်ဆူၣ်ကမၤဆ့ၣ်နၤလီၤပှၤတက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးဘၣ်ဒီပုၢ်ဝဲၢ်မုၣ်လၢဒ့န့ၢ်ပှၤတၢ် ဒီးစံးဘျုးဘၣ်စ့ၢ်ကီးပသရၣ်လၢတီခိၣ်ရိၣ်မဲန့ၢ်ပှၤလၢတၢ်သးဝံၣ်န့ၣ်လီၤ. ခဲအံၤကဖးထီၣ်လံာ်စီဆှံခံတီၤ ဒ်ပသရၣ်မုၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. ဖျါဝဲဒၣ်ဖဲ 1 မိၤၡ့အဆၢဒိၣ် 32 အဆၢဖိ 27 ဒီး 28, 1 မိၤၡ့အဆၢဒိၣ် 32 အဆၢဖိ 27 ဒီး 28, ဒီးအဝဲဒၣ်စံးဘၣ်အီၤ, နမံၤမ့ၢ်ဒ်လဲၣ်? ဒီးစံးဝဲဒၣ်, စီၤယၤကိာ်လီၤ. ဒီးစံးဝဲဒၣ်, တၢ်တကိးလၢၤဘၣ်နမံၤလၢစီၤယၤကိာ်ဘၣ်, မ့ၢ်စီၤအံၣ်စရ့လးတခီလီၤ. အဂ့ၢ်ဒ်အံၤ, နမၤပဒိၣ်နသးဒီးယွၤဒီးပှၤကညီ, ဒီးနမၤဃၣ်တၢ်လီၤ. ခံတီၤတတီၤန့ၣ် ဖျါဝဲဒၣ်ဖဲ နဃ့မယၤအဆၢဒိၣ် 2 အဆၢဖိ 4 ဒီး 5, နဃ့မယၤအဆၢဒိၣ် 2 အဆၢဖိ 4 ဒီး 5, ဒီးစီၤပၤစံးဘၣ်ယၤ, နဃ့ကညးတၢ်လၢမနုၤတမံၤလဲၣ်? တုၤနုၤတစု ယဘါထုကဖၣ်မူခိၣ်အကစၢ်လီၤ. ဒီးယစံးဘၣ်စီၤပၤ, မ့ၢ်ဘၣ်စီၤပၤအသး, ဒီးနခ့နပှၤမ့ၢ်ဘၣ်တၢ်ဘျုးတၢ်ဖှိၣ်လၢနမဲာ်ညါဒီး, မ်နမၢလီၤယၤဆူယူဒၤ, ဆူယပၢ်တဖၣ်အသွၣ်ခိၣ်အဝ့ၢ်ပူၤ, ဒ်သိးယကတ့က့ၤအီၤတက့ၢ်. ခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ်ကၠံနီၣ်စ့ လၢကဟ့ၣ်ခီဟ့ၣ်နီၤပှၤလၢ ကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မးလၢဟ့ၣ်ယၤတၢ်ခွဲးတၢ်ယာ်တၢ်ဆိၣ်ဂ့ၤ, လၢယကဘၣ်ဟဲဆၢထၢၣ်လၢၤဘၣ်လၢပဒီပုၢ်ဝဲၢ်မိၢ်ပၢ်သ့ၣ်တဖၣ်အမဲာ်ညါဒီးဟ့ၣ်ခီဟ့ၣ်နီၤလီၤက့ၤကစၢ်ယွၤအကလုၢ်ကထါလၢဆၢကတီၢ်နၣ်ရံၣ်ခဲအံၤအဃိသတးန့ၣ်လီၤ. ဒီးတၢ်ဂ့ၢ်လၢယဃုထၢထီၣ်, ဒီးပပုၢ်ဒ့မုၣ် ပှၤပၢၤလီၢ်ဆ့ၣ်နီၤဖးဖျါထီၣ်န့ၢ်ပှၤလံာ်စီဆှံအဆၢလံ. အဃိသတးဒီးယဃုထၢထီၣ်ဝဲဒၣ်တၢ်ဂ့ၢ်, ဘၣ်ဃးဒီးပဝဲဒၣ် သူၣ်ဘီၣ်သးစၢ်သ့ၣ်တဖၣ်နီၤ. ယကွၢ်လီၤဒုးအါဒၣ်တၢ်တက့ၢ် ပှၤဟဲဘူၣ်သကိးဘါသကိးယွၤသ့ၣ်တဖၣ်န့ၣ် ပှၤလၢ လိၣ်ဘိထီၣ်မး ပတဲပျိၣ်ပျိထီၣ်သီသီဖိ 13 နံၣ် 12 နံၣ် 14 နံၣ်အိၣ်နီၤ. ဘၣ်ဆၣ်ပှၤလၢအသးစၢ်ကအိၣ်လၢ 19, 20, 18, 19 ဒ်အိၣ်ကၢ်နီၤ. ဒီးအါဒၣ်တက့ၢ် ပှၤသးပှၢ်သ့ၣ်တဖၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၤ ပကမၤလိသကိးဘၣ်ဃးဒီး ပဝဲသူၣ်ဘီၣ်သးစၢ် ဘၣ်ဃးဒီးတၢ်ခွဲးတၢ်ယာ်, ဒီးတၢ်ခွဲးတၢ်ယာ်လီၢ်ခံန့ၣ် ပိာ်ထွဲထီၣ်ကဂ့ၢ်ဒီးမူဒါစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤစိာ်ဆၢကတီၢ်လၢပအိၣ်မူခဲအံၤန့ၣ်နီၤ အိၣ်ပှဲၤမးဒီးတၢ်ခွဲးတၢ်ယာ်န့ၣ်လီၤ. ပမ့ၢ်ကွၢ်က့ၤ ထံဒိၣ်ကီၢ်လဲၢ်သ့ၣ်တဖၣ် အဝဲသ့ၣ်တဖၣ် ဟ့ၣ်ဝဲဒၣ်နီၤ တဲ လူ့အခွင့်အရေး နီၤ ပှၤကူပှၤကညီအတၢ်ခွဲးတၢ်ယာ်, ပိာ်မုၣ်အတၢ်ခွဲးတၢ်ယာ်, ဖိသၣ်အတၢ်ခွဲးတၢ်ယာ်, တုၤဒၣ်လဲာ်အဝဲသ့ၣ်ဃ့ထီၣ်ဝဲဒၣ်လၢ ဆၣ်ဖိကီၢ်ဖိအတၢ်ခွဲးတၢ်ယာ်နီၤ. ပှၤထံပှၤကီၢ်စိၤ ဆၣ်ဖိကီၢ်ဖိန့ၣ် နဟးတီၢ်နါစိၤတသ့ဘၣ်. အဝဲန့ၣ် အဝဲသ့ၣ်အိၣ်ဒီးတၢ်ခွဲးတၢ်ယာ် ပှၤတရါဆွဲနၤသ့ဘၣ်နီၤ. အဃိသတးဒီးတၢ်ခွဲးတၢ်ယာ်သ့ၣ်တဖၣ်အိၣ်ဝဲဒၣ်အါမး, ဒီးဒ်န့ၣ်အသိးလၢတၢ်ခွဲးတၢ်ယာ်အလီၢ်ခံန့ၣ် တၢ်ဟံးန့ၢ်မူဒါဘၣ်နီၤ, တာဝန်ယူမှု တာဝန်ခံမှု အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးပထံၣ်ဘၣ်က့ၤနီၤ လၢပအိၣ်မူစိာ်ဆၢကတီၢ်ခဲအံၤ လီၤဆီဒၣ်တၢ် လၢတၢ်ခွဲးတၢ်ယာ်လၢပဒိးန့ၢ်ဘၣ်အံၤ အံၤန့ၣ် ပကဘၣ်သ့ဟံးန့ၢ်စ့ၢ်ကီးမူဒါ ဒီးမၤလၢပှဲၤက့ၤပမူဒါသ့ၣ်တဖၣ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိဒီး ပကမၤလိသကိး လီၤဆီဒၣ်တၢ် တၢ်ခွဲးတၢ်ယာ်ဒီးမူဒါစ့ၢ်ကီးန့ၣ်လီၤ. ဒီးတၢ်လၢတၢတဘီလၢယကဟ့ၣ်ခီအံၤနီၤ မ့ၢ်ဝဲဒၣ်နီၤ လၢပတၢ်အိၣ်မူမ့ၢ်တၢ်ခွဲးတၢ်ယာ်လၢကစၢ်ယွၤဟ့ၣ်ပှၤအဃိသတးဒီး ပမူပဒါအိၣ်လၢတၢ်ခွဲးတၢ်ယာ်အံၤအဂီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤပအိၣ်မူလၢဟီၣ်ခိၣ်အံၤနီၤ ပကဘၣ်ကဲထီၣ်ပှၤကူပှၤကညီအဂီၢ်န့ၣ်မ့ၢ်ဒၣ် တၢ်ခွဲးတၢ်ယာ်လၢကစၢ်ယွၤဟ့ၣ်ပှၤ ထဲပကဘၣ်ဟဲလီၤအိၣ်မူလၢဟီၣ်ခိၣ်အံၤထဲတဘျီဧိၤန့ၣ်လီၤနီၤ. ဘၣ်သ့ၣ်သ့ၣ်ပှၤကညီတနီၤကအိၣ်မူတုၤလၢအသး 80, 90, တနီၤနီၤကအိၣ်မူဒၣ်ထဲ 20, 30 ဒီး စူးကွံာ်အသးစၢ်န့ၣ်မ့ၢ်နီၤ တအိၣ်မူဘၣ်လၢဟီၣ်ခိၣ်အံၤဘၣ်. အဃိသတးဒီးပသ့ၣ်ညါလၢ ပဟဲလီၤအိၣ်မူလၢတၢ်ကဲထီၣ်ပှၤကူပှၤကညီအိၣ်မူလၢဟီၣ်ခိၣ်အံၤန့ၣ်မ့ၢ်ဒၣ် ကစၢ်ယွၤအတၢ်ဟ့ၣ်ခွဲးဟ့ၣ်ယာ်ပှၤထဲတဘျီဧိၤလီၤ. ပသံဝံၤလီၢ်ခံ ပအဲၣ်ဒိးအိၣ်မူလၢဟီၣ်ခိၣ်အံၤအသီတဘျီန့ၣ်တသ့လၢၤဘၣ်. အဃိသတးဒီးန့ၣ် တကးဒံးဘၣ် ပဝဲဒၣ်ပှၤခရံာ်ဖိပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ဖဲပဒိးန့ၢ်ဘၣ်တၢ်ခွဲးတၢ်ယာ်လၢပကဘၣ်အိၣ်မူကဲထီၣ်ပှၤကူပှၤကညီလၢဟီၣ်ခိၣ်အံၤအဂီၢ်တကးဒံးဘၣ်, ပဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤ, ဒီးပဘူၣ်ထီၣ်ဘါထီၣ်ဘၣ်ဒ်ကစၢ်ယွၤလၢအမ့ၢ်ကစၢ်လၢအမ့ၢ်တီတဂၤအံၤန့ၣ် မ့ၢ်တၢ်ဆိၣ်ဂ့ၤလၢတၢ်ခွဲးတၢ်ယာ်ဖးဒိၣ်လၢပဝဲဒၣ်ပဂီၢ်စ့ၢ်ကီးန့ၣ်လီၤ. မ့ၢ်ဘၣ်တဲလီၤဆီဒၣ်တၢ်တၢ်ခွဲးတၢ်ယာ်အံၤန့ၣ်နီၤ ပသူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤ, ဖိဒံဖိသၣ်သ့ၣ်တဖၣ်မ့ၢ်ဂ့ၤ, ယအဲၣ်ဒိးအုၣ်သးလီၤ လၢယဖိသၣ်အဆၢကတီၢ်ဘၣ်နီၤ, ယဲဒ်ဒိးန့ၢ်ဘၣ်တၢ်ခွဲးတၢ်ယာ်လၢယကမၤလိမၤဒိးတၢ် လီၤဆီဒၣ်တၢ် တၢ်ဒ့တၢ်အူဘၣ်နီၤ, ယမိၢ်ယပၢ်သ့ၣ်တဖၣ် သးလီကီလၢယဒ့တၢ်ကဘၣ်သ့ဘၣ်နီၤ, လီၤဆီဒၣ်တၢ် piano ဒီးအဝဲသ့ၣ်ဆှၢယၤလီၤ. ယစံးလၢတၢ်ခွဲးတၢ်ယာ်န့ၣ် ပှၤတနီၤနီၤ အဲၣ်ဒိးဒ့တၢ်အူတၢ် အဲၣ်ဒိးထီၣ်တၢ်မၤလိ ဘၣ်ဆၣ်မိၢ်ပၢ်သ့ၣ်တဖၣ် ဆှၢဝဲတန့ၢ်ဘၣ်. ဖဲန့ၣ်အဆၢကတီၢ်န့ၣ် ဒိးန့ၢ်ဘၣ်တၢ်ခွဲးတၢ်ယာ်လၢမိၢ်ပၢ်သ့ၣ်တဖၣ် ဆှၢယၤလီၤ. ဘၣ်ဆၣ်ယၤန့ၣ် လၢတၢ်ခွဲးတၢ်ယာ်အဖီခိၣ်န့ၣ် မူဒါလၢယကဘၣ်ပိာ်ထွဲထီၣ်မၤန့ၣ်တအိၣ်ဘၣ်. ဒီးလၢယအိၣ်လွံၢ်တီၤန့ၣ် ယစးထီၣ်ဒ့တၢ်, ယလဲၤဒ့တၢ်လၢသရၣ်မုၣ် ice cream အိၣ်ဘၣ်နီၤ. ယလဲၤဒ့တၢ်န့ၣ် ဖဲန့ၣ်ပစိၤပဆၢကတီၢ်ခဲန့ၣ် ပှၤသိၣ်လိတၢ်ဒ့န့ၣ်အိၣ်ဒၣ်စှၤဂၤလီၤ. တပီဒ်သိးခ့ခါဆၢကတီၢ်ခဲအံၤဘၣ်. ယလဲၤဒ့တၢ်ဖဲန့ၣ်ဒီး ဒ့တၢ်တဘျီန့ၣ်တနၣ်ရံၣ်ဘၣ်နီၤ, တသီန့ၣ်တနၣ်ရံၣ်, တနွံန့ၣ်ယဲၢ်သီ. ယလဲၤဒ့တၢ် မူခိၣ်မံစူၤဝီတၢ်သီၣ်ပြါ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  စသရၣ်မုၣ်အီၤတနၢ်ဟူတၢ်. မ့မ့ၢ်ယဒ့စက့ယဲၢ်ဝီဃုဝီစ့ၢ် ယဒ့လီၤတဝီခံဝီ, ဒီးယဒ့ဘၣ်အံၤဘၣ်, ယဟးဒ့လၢယမိၢ်သးဒ့ဆၢ, ယဒ့ပျီၣ်ဆၢန့ၣ်ယဒ့, ယဒ့တပျီၣ်ဆၢန့ၣ်ယတဒ့, မံကီဆၢန့ၣ်ယတဒ့ ယပာ်တ့ၢ်ဘၣ်နီၤ. သရၣ်မုၣ်မးတနၢ်ဟူန့ၣ် အဝဲအိၣ်လၢဒၢးလီၢ်ခံဒီးဟဲစ့ၣ်ယၤတဘျီတဘျီနီၤ. တဘျီဘျီသရၣ်မုၣ်မံတအိၣ် သရၣ်မုၣ်ဟးဘၣ်နီၤ, သရၣ်မုၣ်ဟးဒီးအရှဲးလိာ် ယဆၢကတီၢ်ဘၣ်ဒီး မ့ၢ်တဟဲက့ၤတုၤန့ၣ်ယၤ ယဒ့လီၤတနၣ်ရံၣ်ဒီး ယဒ့ 15 မံးနံးဒီး ယကွၢ်တၢ်ယၢ်ခီယၢ်ခီအဟံၣ်အီၤန့ၣ် တဘျီဘျီပှၤတအိၣ် အိၣ်ဒၣ်အဖိဒိၣ်ခွါတဂၤ ဘၣ်ယဟဲက့ၤစ့ၢ်န့ၣ်ဘၣ်နီၤ. ယမၤယသးဒ်န့ၣ် ဘၣ်န့ၣ်တဆီ ဘၣ်ယလဲၤဒ့အါထီၣ်တၢ်လၢသရၣ်မုၣ်ဂ့ၤတီနံအိၣ်မးနီၤ. ယလဲၤဒ့လၢသရၣ်မုၣ်ဂ့ၤတီနံအိၣ်ဘၣ်န့ၣ် တုၤဒၣ်လဲာ် ယကဲထီၣ်သရၣ်မုၣ်ဖိလၢက့ၤကွၢ်ထွဲန့ၢ်က့ၤအပှၤလၢအဆံးသ့ၣ်တဖၣ်ဘၣ်နီၤ. အဝဲအိၣ်ဒီးတၢ်မၤလိသ့အါထီၣ်က့ၤ တၢ်ဒ့တၢ်အူဒီးဘၣ်လဲၤထီၣ်လၢဝ့ၢ်တကူၣ်ဒီး ယဲအီၤန့ၣ် မ့ၢ်ဘၣ်ကွၢ်ပှၤလၢဟဲဒ့တၢ်လၢအဝဲအအိၣ်န့ၣ် ယမ့ၢ်ပှၤတဂၤလၢ ယဒ့လံာ်အဝံၤအါကတၢၢ်ဘၣ်နီၤ သၢဘ့ၣ်လွံၢ်ဘ့ၣ် ယဒ့အီၤန့ၣ် ဘၣ်ဆၣ် ယတၢ်သးစဲ ယတၢ်ဂုာ်ကျဲးစၢး ယဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ်ဆၣ် မူဒါလၢယကဘၣ်ဟံးန့ၢ်ဂုာ်ကျဲးစၢးန့ၣ်တအိၣ်ဘၣ်. ဘၣ်န့ၣ် ယသိၣ်လိဘၣ်က့ၤအဝဲအပှၤသ့ၣ်တဖၣ် ယကွၢ်ထွဲဘၣ်က့ၤဘၣ်နီၤ, မ့ၢ်က့ၤတဲခဲအံၤန့ၣ် လီၤနံၤဘၣ်ယၤ ခဲအံၤနမ့ၢ်ယဒ့တၢ် ယဒ့တၢ်တဖျၢၣ်မးတဘၣ်လၢၤနီၤ, ဖဲန့ၣ်အဆၢကတီၢ်ဒ်ကဲဘၣ်သရၣ်မုၣ်ဖိဖိဘၣ် ယသိၣ်လိဘၣ်အဝဲသ့ၣ်ဘၣ်န့ၣ်, ဖဲန့ၣ်ပကီၢ်သ့ဒၢတီအူဝဲၢ်ပူၤန့ၣ် အခဲအံၤသရိာ်တအိၣ်ဒံးဘၣ် ပဘါယွၤလၢပှၤကရၢၢ်ပူၤ, ဒီးပှၤမၢယလဲၤဒ့တၢ် ယလဲၤဒ့တၢ် ယလဲၤဒ့တၢ်ဘၣ် ယတၢ်ကမၣ် ပှၤသးဝံၣ်တၢ်ဘၣ် ယဒ့တၢ်ကမၣ် ဘၣ်ယမဲာ်ဆှးဘၣ်, ယမဲာ်ဆှးစးဒီးဖဲယတလဲၤဒ့တၢ်နီတဘျီလၢၤ ယတကၠီလိာ်ယသးဘၣ်, ဘၣ်ဆၣ်ဒီးဖဲန့ၣ်တုၤမုၢ်မဆါတနံၤညါအံၤ ယဒ့တၢ်တဘၣ်လၢၤ အခဲပှၤမ့ၢ်ဒ့တၢ် နုာ်စ့ၢ်ကီး ယကွၢ်လီၤမၤသးဒ်သိးဘၣ်သလိာ်လိာ်တဘၣ်သလိာ်ဘၣ်နီၤ, အဃိသတးဒီးကဲထီၣ်ဒ်သိး ယမ့ၢ်တဲတၢ်ဝဲန့ၣ် ယသရၣ်မုၣ်ဆၢယဆၣ်သ့ၣ်ခါဘၣ်နီၤ, အဝဲသ့ၣ်ဒုးသိၣ်လိယၤအဂ့ၤကတၢၢ်လီၤ. တၢ်ခွဲးတၢ်ယာ်န့ၣ် ယန့ၢ်ဘၣ်အဂ့ၤကတၢၢ်လီၤ. ဘၣ်ဆၣ်သနာ်က့ တၢ်ခွဲးတၢ်ယာ်အလီၢ်ခံလၢ တၢ်ဟံးန့ၢ်က့ၤမူဒါလၢပကဘၣ်ဂုာ်ကျဲးစၢး မၤသ့အါထီၣ်ယသးန့ၣ် တပိာ်ထွဲထီၣ်အခံအဃိသတးဒီး အခဲအံၤန့ၣ် ယဒ့တၢ်တဘၣ်တၢ်မုာ်မး အိၣ်ဒၣ်ကစၢ်ယွၤ ဟ့ၣ်န့ၢ်သါယၤလၢယကလုၢ်ဖိလိၤတစဲး မ့တမ့ၢ်အဆိၣ်ဒီး professional အကလုၢ်ဘၣ်ဆၣ်သနာ်က့ ယကလုၢ်ဒ်ပှၤကနၣ်သ့ဘၣ်နီၤ, အဝဲန့ၣ်မ့ၢ်လၢကစၢ်ယွၤဟ့ၣ်သါယၤလီၤ. ဘၣ်ဆၣ်တၢ်ဒ့တၢ်အူလၢယကဘၣ်ဂုာ်ကျဲးစၢးကၠီယသးဒ်န့ၣ်စ့ၢ် ယဒ့တဘၣ်နီတမံၤဘၣ်မ့ၢ်နီၤ. အဃိသတးဒီးန့ၣ် ပဝဲသူၣ်ဘီၣ်သးစၢ် ဖိဒံဖိသၣ်သ့ၣ်တဖၣ်ဘၣ်နီၤ ယအဲၣ်ဒိးဟ့ၣ်ဂံၢ်ဘါ လၢတၢ်ခွဲးတၢ်ယာ်အိၣ်လၢသုဂီၢ်လီၤ. သုကဘၣ်မၤလိတၢ်လီၤ. အခဲအံၤန့ၣ်နီၤ ဖိဒံဖိသၣ်တနီၤလၢသုလီၢ်သုကျဲသ့ၣ်တဖၣ် သုဟဲအိၣ်လၢကၠိကရၢၢ်တဖျၢၣ်အံၤပူၤ သုဒိးန့ၢ်မးတၢ်ခွဲးတၢ်ယာ်နီၤ, တၢ်အိၣ်ဖှိၣ်သ့ၣ်တဖၣ်ကတဲာ်ကတီၤတၢ်မၤလိမၤဒိးတၢ်ဒ့တၢ်အူအမျိုးမျိုးလီၤ. သုကဘၣ် သုဒိးန့ၢ်မးတၢ်ခွဲးတၢ်ယာ်ဒ်သိးအံၤန့ၣ် ယဆၢလၢသုကဂုာ်ကျဲးစၢးဒီးဟံးန့ၢ်မူဒါဒီး မၤအါထီၣ်က့ၤသုတၢ်လၢ်လၢသုတၢ်ခွဲးတၢ်ယာ်လၢသုဒိးန့ၢ်ဘၣ်န့ၣ် မ့ၢ်စ့ၢ်ကီးတၢ်ဟ့ၣ်ဂံၢ်ဘါ ဒီးတၢ်ဒုးသ့ၣ်နီၣ်ထီၣ်က့ၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပဝဲသူၣ်ဘီၣ်သးစၢ်အဆၢကတီၢ် ပဖိဒံဖိသၣ်အဆၢကတီၢ်န့ၣ် တၢ်ခွဲးတၢ်ယာ်န့ၣ် တန့ၢ်က့ၤခံဘျီဘၣ်နီၤ. ပတဲ ပသးစၢ်အဆၢကတီၢ် ပတဲလီၤပသး လူငယ်ဘဝဆိုတာ နောက်တစ်ခါပြန်မရ န့ၣ် အဃိသတးဒီး ပသးစၢ်အဆၢကတီၢ် တၢ်လၢပကြၢးမၤနီၤ တၢ်လၢပအဲၣ်ဒိးမၤစဲန့ၣ် မၤစၢ်အီၤနီၤ ပတဲလီၤပသးဒ်န့ၣ်. လီၤဆီဒၣ်တၢ်ယနီၢ်ကစၢ်ဒၣ်ဝဲနီၤ ယသးစၢ်အဆၢကတီၢ်ဆိ ပှၤမ့ၢ်သးဝံၣ်တၢ် ပှၤမ့ၢ်ကိး ယလဲၤသးဝံၣ်တၢ်အံၤ ယပာ်တဲ အဝဲန့ၣ်ဒီး ပှၤကိးသးဝံၣ်တၢ်ခဲအံၤခဲ သုသ့ၣ်ညါ တမ့ၢ်လၢအကလုၢ်မုာ်ဘၣ်ဒီး အဝဲတမဲာ်ဆှးတၢ်အဃိသတးဒီး ယပာ်န့ၣ်တဲဒ်နီၤ. ဘၣ်ဆၣ်ယသးစဲဘၣ်နီၤ ယသးစဲဒီး ယဟးလူၤသးဝံၣ်အလၢညါ ပဟးလူၤသးဝံၣ်တၢ်လၢ Christmas ဘၣ်နီၤ ပသရၣ်ဖိနူသ့ၣ် ပဟးပဖှဲးသ့ၣ်ဘၣ်နီၤ ပခ့ခါအဆၢကတီၢ် ဘၣ်န့ၣ် ပှၤမ့ၢ်ဒိ VCD ဘၣ် ပခ့ဒီး ပှၤမ့ၢ်ဒိ VCD န့ၣ် ကဲ ပှၤမ့ၢ်ကိး ယလဲၤသ့အီၤဆီလီၤဘၣ်နီၤ. ဒီးလၢပဝဲကီၢ်တီပကူပၢၤထံကဝီၤ ပၢၤထံကဝီၤဖဲန့ၣ် တၢ်အိၣ်ဖှိၣ်တဖုဘၣ်နီၤ ဘၣ်ပှၤပျးယၤဘၣ် သရၣ်မုၣ်ဝဲန့ၣ်နသ့ၣ်ညါဧါ အဝဲတဲအီၤ သရၣ်မုၣ်လၢမၤသးဒ်သိးအစိၣ်ဒီးယၤယၤ မ့ၢ်သမံယၤယၤတဂၤန့ၣ်ဧါဘၣ်နီၤ. မ့ၢ်က့ၤကနၣ်က့ၤတၢ်ခါဘၣ် မၤဒ်သိးယမဲာ်ဆှး ဘၣ်ဆၣ်သနာ်က့န့ၣ် ဆိကမိၣ်ဝဲတၢ်လီၤနံၤဘၣ်ယၤဘၣ်နီၤ. ယအဲၣ်ဒိးတဲလၢပသးစၢ်အဆၢကတီၢ်ဒ်ယၤ ယဆိကမိၣ် ယဘၣ်မၤ ယသးမၤစၢ်ငွၢ်ဘၣ်နီၤ ယသးအီၤလၢစဲ ယအဲၣ်ဒိးမၤ အခဲအံၤဆၢကတီၢ်ဘၣ် ယက့ၤကွၢ်က့ၤအီၤ လၢညါခီယသးဝံၣ်တၢ် ပတၢ်အမှတ်တရဖိအိၣ်ဒီး လၢညါခီ ယသရုပ်ဆောင်တၢ်လၢ VCD ဒီးပကွၢ်က့ၤဒီးပျီမီၤတမံၤနီၤ. အဃိသတးဒီးယအဲၣ်ဒိးတဲလၢ တၢ်ခွဲးတၢ်ယာ်လၢပဒိးန့ၢ်ဘၣ် ကိးအါမံၤလီၤ. တဂၤတဂၤန့ၣ် တဒ်သိးလိာ်ပသးဘၣ်. တနီၤနီၤတၢ်ခွဲးတၢ်ယာ်ကန့ၢ်လၢကမၤလိမၤဒိးတၢ်, တနီၤနီၤတၢ်ခွဲးတၢ်ယာ်န့ၢ်လၢကဒ့တၢ်အူတၢ်, တၢ်ခွဲးတၢ်ယာ်အိၣ်ဝဲဒၣ်အါမံၤလီၤ. အိၣ်ဝဲဒၣ်လၢပဒိးန့ၢ်ဘၣ်တၢ်ခွဲးတၢ်ယာ်အံၤန့ၣ် ပကဘၣ်ပၢၤဃာ်အီၤဒီးတကးဒံးဘၣ် လၢတၢ်ခွဲးတၢ်ယာ်အပူၤန့ၣ် ပကဘၣ်ဟံးန့ၢ်က့ၤမူဒါလၢလၢပှဲၤပှဲၤန့ၣ်လီၤ. ဒ်န့ၣ်အသိး လၢပဒိးန့ၢ်ဘၣ်တၢ်ခွဲးတၢ်ယာ်အါမးအကျါန့ၣ် လၢပကန့ၢ်ဘၣ်အီၤတၢ်ခွဲးတၢ်ယာ်တနီၤန့ၣ် ကမ့ၢ်တၢ်မၤထီၣ်ထီက့ၤပတၢ်အိၣ်မူ, ဒီးတၢ်ခွဲးတၢ်ယာ်တနီၤတခီန့ၣ် ကမ့ၢ်တၢ်ခွဲးတၢ်ယာ်လၢကမၤလီၤသထြုးနီၤ, ကမၤလီၤရၢၢ်, ကမၤဟးဂီၤကွံာ်ပတၢ်အိၣ်မူသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးလၢတၢ်ခွဲးတၢ်ယာ်အဖီခိၣ်န့ၣ် ပကဘၣ်ဆိကမိၣ်လီၤတံၢ် တၢ်ခွဲးတၢ်ယာ် ပယီၤတဲ အခွင့်အရေးရတယ်ဆိုတဲ့ ကောင်းတဲ့အခွင့်အရေးလည်းရှိရှိမယ်၊ မကောင်းတဲ့အခွင့်အရေးရှိရှိမယ်ပေါ့နော်။ ဘၣ်ဆၣ်သနာ်က့ ပဘၣ်ဆိကမိၣ်ထံ သမံသမိးလီၤတံၢ်လီၤဆဲးစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဖဲ 1 မိၤၡ့အဆၢဒိၣ် 32 အဆၢဖိ 24 န့ၣ် ပကထံၣ်ဘၣ်လၢတၢ်မၤအသး ဖဲစီၤယၤကိာ်န့ၣ်နီၤ အဝဲဟဲက့ၤဝဲဒၣ်ဆူအဝဲၢ်စီၤယ့ၡူးအအိၣ် လၢမုၢ်နၤအဆၢကတီၢ်န့ၣ်နီၤ အဝဲမံဝဲဒၣ်ဖဲတဂၤ အန့ၣ်ကလူးတဂၤန့ၣ် ပသ့ၣ်ညါဘၣ်လၢဟဲကနိအီၤနီၤ ဟဲကနိအီၤန့ၣ် အဝဲန့ၣ်မ့ၢ်တၢ်ခွဲးတၢ်ယာ်လၢအဝဲကဒိးန့ၢ်ဘၣ်တၢ်ဆိၣ်ဂ့ၤအဂီၢ်လီၤ. အဃိသတးဒီးန့ၣ် အဝဲပမ့ၢ်ကွၢ်က့ၤန့ၣ် အဝဲလၢအတၢ်လဲၤတၢ်တဘျီညါအံၤန့ၣ် တလဲၤတၢ်တဂၤဘၣ်နီၤ လဲၤဒီးအဖိအမါအကုၢ်အပှၤ လဲၤဒီးအဆၣ်ဖိကီၢ်ဖိ လဲၤပှၤဒီဒူၣ်လီၤ. ဘၣ်ဆၣ်သနာ်က့ထဲအဝဲတဂၤအံၤန့ၣ် အဝဲဒၣ်ဒိးန့ၢ်ဝဲဒၣ်တၢ်ခွဲးတၢ်ယာ်လၢ ကလူးတဂၤန့ၣ် ဟဲကနိအီၤ ဒီးအဝဲကနိလီၤအသးမ့ၢ်နီၤ ကနိလီၤအသးဖဲန့ၣ်န့ၣ်နီၤ အဝဲဘၣ်ထဲဂံၢ်ထဲဘါကနိတုၤဒၣ်လဲာ် အဝဲအကံၢ်ဒုၣ်အဆၢန့ၣ်တလံာ်ဘၣ်မးအသးနီၤ ဘၣ်န့ၣ် အဝဲန့ၣ်တ ပျဲလီၤဝဲဒၣ်ကလူးတဂၤဘၣ်. ဖဲန့ၣ်ကလူးတဂၤတဲဝဲဒၣ်ဘၣ်နီၤ, မုၢ်ကစ့ဝါထီၣ်လီၤ ပျဲလီၤယၤ. ဖဲန့ၣ်န့ၣ် အဝဲတဲဝဲဒၣ်ဒ်လဲၣ်န့ၣ်, နမ့ၢ်အဲၣ်ဒိးယပျဲလီၤနၤန့ၣ် နမၤဆိၣ်ဂ့ၤယၤမး ယကပျဲလီၤနၤနီၤ. ဖဲန့ၣ်န့ၣ် မ့ၢ်ဘၣ်တဲဖုၣ်န့ၣ်နီၤ ကလူးတဂၤအံၤန့ၣ် အတၢ်ဆိၣ်ဂ့ၤအီၤ, ဒီးအဝဲဒိးန့ၢ်ဘၣ်တၢ်ခွဲးတၢ်ယာ်လၢ ကဒိးန့ၢ်ဘၣ်တၢ်ဆိၣ်ဂ့ၤအဃိသတးဒီး စီၤယၤကိာ်န့ၣ် အဝဲ ကၠီဃာ်ဝဲဒၣ်တၢ်ဆိၣ်ဂ့ၤအံၤ ကျၢၤမုဆူ, ဒီးမူဒါလၢအမၤဝဲန့ၣ် မၤဝဲလၢလၢပှဲၤပှဲၤအဃိ အတၢ်အိၣ်မူန့ၣ် ဆီတလဲအသးဒီး ဒိးန့ၢ်ဘၣ်ဝဲဒၣ်ယွၤအတၢ်အၢၣ်လီၤအီလီၤလီၤတံၢ်လီၤဆဲးန့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး တၢ်ခွဲးတၢ်ယာ်လၢ ဒ်ယတဲမုၢ်ကၢၢ်အသိး တၢ်ခွဲးတၢ်ယာ်လၢအမၤထီၣ်ထီပှၤအိၣ်, ဒ်န့ၣ်အသိးတၢ်ခွဲးတၢ်ယာ်လၢ အမၤဘၣ်ဒိပှၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤလံာ် 1 မိၤၡ့ အဆၢဒိၣ် 39 န့ၣ် ပကထံၣ်ဘၣ်လၢစီၤယိၤသးနီၤ ပသ့ၣ်ညါကိးဂၤဒဲးလီၤ. အဝဲအတၢ်အိၣ်မူန့ၣ် ဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢ ဘၣ်လဲၤအိၣ်ဘၣ်ဝဲဒၣ်လၢ စီၤပူၤတံၤဖၣ်အဟံၣ်, အဝဲဒိးန့ၢ်ဘၣ်တၢ်ခွဲးတၢ်ယာ်လၢနုာ်လီၤဟးထီၣ်ဝဲဒၣ်လၢတၢ်သဘျ့အပူၤ လၢဟံၣ်ပူၤဃီပူၤ နာ်က့န့ၣ် အဝဲအိၣ်ဒီးတၢ်ခွဲးတၢ်ယာ်လၢကဘၣ်သုးကျဲၤတၢ်နီၤ. ဖဲန့ၣ်တၢ်ခွဲးတၢ်ယာ်အိၣ်ထီၣ်ကဒီးတမံၤလၢအဝဲ ဘၣ်တၢ်ကွဲန့ၢ်လွဲန့ၢ်အီၤလၢအဟံၣ်ကစၢ်မုၣ်အတၢ် မ့ၢ်ဘၣ်တဲန့ၣ်အဲၣ်ဘၣ်အီၤ, ဒီးကွဲဝဲဒၣ်လၢကမံဃုာ်သးနီၤ ကလီၤကမၣ်ဒီးသး. ပမ့ၢ်ကွၢ်က့ၤပှၤသးစၢ်တဂၤအံၤန့ၣ် အဖဲန့ၣ်အဆၢကတီၢ်အဝဲမ့ၢ်ပှၤသးစၢ်, ဘၣ်သ့ၣ်သ့ၣ် ပဝဲပှၤသးစၢ်တနီၤ ပကမၤမုာ်ဖံးမုာ်ညၣ်လၢတၢ်ခွဲးတၢ်ယာ်ဒ်သိးအံၤ, ဒီးအဝဲမ့ၢ်တူၢ်လိာ်ဘၣ်ဖုး အဟံၣ်ကစၢ်မုၣ်အတၢ်ကွဲန့ၢ်လွဲန့ၢ်ဝဲအံၤန့ၣ်နီၤ အဝဲကဒိးန့ၢ်ဘၣ်အဟံၣ်ကစၢ်မုၣ်အတၢ်အဲၣ်တကးဒံးဘၣ်နီၤ အတၢ်ခ့အီၤ တၢ်ခွဲးတၢ်ယာ်အါမးလၢဟံၣ်ပူၤဃီပူၤ, ဘၣ်ဆၣ်သနာ်က့န့ၣ် အဝဲမ့ၢ်ပှၤတဂၤလၢ အသ့ၣ်ညါထံတၢ်ခွဲးတၢ်ယာ်အံၤန့ၣ် မ့ၢ်တၢ်ခွဲးတၢ်ယာ်လၢ ကမၤဟးဂီၤအတၢ်အိၣ်မူ ဒ်သိးဒီးအကမၤတၢ်ဒဲးဘးအဂီၢ်အဃိသတးဒီး အဝဲန့ၣ် ဟးဆှဲးဝဲဒၣ်တၢ်ခွဲးတၢ်ယာ်အံၤ, ဒီးအဝဲန့ၣ် ပမ့ၢ်တဲလၢအဖုၣ်န့ၣ် အဝဲ တုၤဒၣ်လဲာ် အဝဲဘၣ်တူၢ်ဘၣ်ဝဲဒၣ်တၢ်စံၣ်ညီၣ်လၢအတတီနီၤ. တၢ်စံၣ်ညီၣ်လၢအတတီစံးတၢ်န့ၣ် အဟံၣ်ကစၢ်မုၣ်န့ၣ် တၢၢ်အီၤလၢအဝဲန့ၣ်ဖှီၣ်ယါနီၤ. အဝဲဖီၣ်ညၣ်စ့ဒီးတဲဖှီၣ်ယါ မၤဟးဆၣ်အီၤသးဝဲနီၤ. မၤဟးဆၣ်ဖှီၣ်ယါအဃိသတးဒီး ဘၣ်တၢ်ဖှီၣ်, ဘၣ်ဆၣ်ပမ့ၢ်ကွၢ်န့ၣ် အဝဲအိၣ်မူတီလိၤလီၤ. ဘၣ်ဆၣ် ဘၣ်တၢ်စံၣ်ညီၣ်လၢအတတီန့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. အဃိသတးဒီးန့ၣ် ပထံၣ်ဘၣ်ဖဲအံၤန့ၣ် တၢ်ခွဲးတၢ်ယာ်လၢ အတုၤအိၣ်ပှၤလၢအမၤဂ့ၤပှၤတဖၣ်န့ၣ် အိၣ်ဒီးတၢ်ကီတၢ်ခဲနီၤ. ဒ်ပတဲမုၢ်ကၢၢ်လၢ ဘၣ်ဃးဒီး စီၤယၤကိာ်နီၤ, ကဘၣ်ဒိးန့ၢ်ဘၣ်တၢ်ဆိၣ်ဂ့ၤအဂီၢ်န့ၣ် အဝဲကဘၣ်ထဲးဂံၢ်ထဲးဘါ ကဘၣ်ကနိအသးဒီးကလူး. ဒ်န့ၣ်အသိးန့ၣ် ပဝဲဒၣ်သ့ၣ်တဖၣ် လၢပကဒိးန့ၢ်ဘၣ်တၢ်ခွဲးတၢ်ယာ်လၢ ကကဲထီၣ်က့ၤပတၢ်အိၣ်မူကဒိၣ်ထီၣ်ထီထီၣ် ဂုာ်ထီၣ်ပသီထီၣ်အဂီၢ်န့ၣ် ပကဘၣ်လဲၤခီဖျိဘၣ်တၢ်ကီတၢ်ခဲသ့ၣ်တဖၣ်နီၤ. မ့မ့ၢ်နီၤ တၢ်ခွဲးတၢ်ယာ်လၢ အကမၤလီၤရၢၢ်လီၤစၢၤ မၤဟးဂီၤပတၢ်အိၣ်မူအံၤဒုး ကဟဲဝဲဒၣ်လၢ တၢ်မၤမံမၤမုာ်ပသး, မၤသးခုပှၤ, မၤပှဲၤဝဲဒၣ်ပတၢ်မိၣ်န့ၢ်သးလီသ့ၣ်တဖၣ်န့ၣ်လီၤ. ကလီၤဝါဖိအတၢ်ကတိၤဒိတဲဝဲဒၣ် no pain no gain မ့ၢ်နီၤ. တၢ်တူၢ်ဆါသးမံတအိၣ်ဘၣ်န့ၣ် တၢ်မၤနၢၤတၢ်အိၣ်ဝဲတသ့ဘၣ်နီၤ. ယမ့ၢ်ဘၣ်တဲဟ့ၣ်ဒိတၢ်တခါန့ၣ် အဒိနီၤ, ပဒိးန့ၢ်ဘၣ်ပှၤတဂၤ ပှၤသးစၢ်ဖိတဂၤအံၤ ဒီးစဲးအတီၢ် 10 ဖျိ အ maths ဂ့ၤဒိၣ်မးလီၤ. အဝဲဒိးန့ၢ်ဘၣ်တၢ်ခွဲးတၢ်ယာ်လၢ ကထီၣ်ဝဲဒၣ်ကသံၣ်သရၣ်အတၢ်မၤလိန့ၣ်လီၤ. လၢတၢ်ခွဲးတၢ်ယာ်လၢအဒိးန့ၢ်ဘၣ်လၢကထီၣ်ဘၣ်ကသံၣ်သရၣ်အတၢ်မၤလိအဝဲဖီခိၣ်န့ၣ် အဝဲတၢ်ဟ့ၣ်ဆၢက့ၤကဘၣ်အိၣ်နီၤ, တၢ်တူၢ်ဆါသးကဘၣ်အိၣ်, ကဘၣ်မၤလံၣ်မၤလဲၢ်လီၤနီၤ. တဘျီတခီၣ်ပလဲၤဒိပျးပသးလၢတၢ်ဆါဟံၣ်ဒီးပကွၢ်ဝဲနီၤ, တၢ်ဆါဟံၣ်ပှၤလဲၤပျးပသးတဂၤတဂၤ မ့ၢ်လဲၤပျးသးဒီးဝဲနုာ်တဘျီ ကွၢ်ဒၣ်ယၤခီယၤခီ 15 မိနစ် မိနစ် 20 ဒီး ဆရာဝန်ကြီးခနီၤ တသီခွဲနီၤ တကလးဘျဲၣ် ခံကလး ဝ့ၢ်တကူၣ်စ့ၢ်အိၣ်တုၤလၢ 3 ကလး 5 ကလးအထံၣ်ဘၣ်. ဘၣ်ယလဲၤလၢဝ့ၢ်တကူၣ် ယလဲၤပျးယပၢ်ဘၣ်နီၤ ဒီးပစံနီၤဒွး, ဘၣ်ယပၢ်တဲ ကသံၣ်သရၣ်မ့ၢ်နီၤ, တနံၤတနံၤကွၢ်ဘၣ်ပသံပှၢ်ဆါထဲဒ် အဝ့ၢ်ငွေကအိၣ်တအါလီၤဘၣ်နီၤ, အကျိၣ်စ့ဒုးနီၤ ပှၤကညီတဂၤနဒွးလၢ 3 ကလးလီၤဒီး အဂၤ 13 ကလီၢ်, အဂၤ 26 ကလီၢ် ဘၣ်ဒွးဒွးဒွးပသံနီၤ. ဘၣ်ဆၣ်သနာ်က့ ယတဲက့ၤအီၤဒ်လဲၣ်နီၤ, လၢအဝဲကဘၣ်ဒိးန့ၢ်ဝဲဒၣ်ကျိၣ်စ့အအါဂီၢ်ဂီၢ်ဝဲဒ်အဂီၢ်န့ၣ် အဝဲဖဲအမၤလိနီၤ ကသံၣ်အတၢ်မၤလိ အထီၣ်ဆ့ကၠီဆၢကတီၢ်န့ၣ် အဝဲဘၣ်ဂုာ်ကျဲးစၢး ဘၣ်ဖးလံာ်သ့ၣ်တဖၣ်အါမးဘၣ်နီၤ. ပဝဲဒ်ပအိၣ်မုာ်အိၣ်ခုၣ် တၢ်ဂုာ်ကျဲးစၢးတအိၣ် တၢ်တူၢ်ဆါခီၣ်ဆါသးတအိၣ် ဒ်ပတၢ်အိၣ်မူကလဲၤတၢ်ဒ်အံၤလီၤ. အဝဲသ့ၣ်ကဘၣ်အိၣ်မုာ်အိၣ်ခုၣ်လၢကဘၣ်အီၣ်က့ၤ အတၢ်ဂုာ်ကျဲးစၢးအဘျုးအဖှိၣ်အသးအဖီဖီခိၣ်န့ၣ် အဝဲသ့ၣ်တဖၣ်ကဘၣ်တူၢ်ဆါဝဲဒၣ်အသး. အဃိသတးဒီးပဝဲသူၣ်ဘီၣ်သးစၢ်ဖိဒံဖိသၣ်ကိးဂၤဒဲးနီၤ သုမၤလိတၢ်အပူၤ သုကဘၣ်ဂုာ်ကျဲးစၢးလီၤနီၤ. ပှၤတနီၤနီၤကဒီး မ့ၢ်ပယီၤတဲဝဲဒၣ် ယၤယဲတံတံစ့အိၣ်ဘၣ်နီၤ, မ့ၢ်န့ၢ်အီၣ် maths ဘၣ် ယဲတလိၣ်ပဖးဘၣ်. တနီၤနီၤကဒီးတမ့ၢ်ဒ်န့ၣ်ဘၣ်, ယဘၣ်မၤ ယ maths မ့ၢ်အါ ယကဘၣ်န့ၢ်အဆင့် 1, ယကဘၣ်န့ၢ်အဆင့် 2, ယကဘၣ်ဂုာ်ကျဲးစၢးတုၤဒၣ်လဲာ် ယဖျိထီၣ်န့ၣ် ယ maths ကန့ၢ်အါအါ. ပှၤတနီၤဒုးကအိၣ်ဝဲဒၣ်ဒီးတၢ်ဟၢၣ်သးလၢအဂုာ်ကျဲးစၢးတၢ်ဒ်န့ၣ်. ဘၣ်ဆၣ်ပဘၣ်သ့ၣ်ညါလၢ ပှၤလၢအအီၣ်ဘၣ်က့ၤအဘျုးအဖှိၣ်အသးဖီခဲလၢာ်န့ၣ် အဝဲသ့ၣ်ကဘၣ်ဂုာ်ကျဲးစၢး ကဘၣ်ဟ့ၣ်လီၤဝဲဒၣ်အဂံၢ်အဘါ, ကဘၣ်ဟ့ၣ်လီၤဝဲဒၣ်အဆၢကတီၢ်အကျိာ်အစ့ခဲလၢာ်န့ၣ်လီၤ. အဃိသတးသုဝဲသ့ၣ်တဖၣ်စ့ၢ်ကီးန့ၣ် သုမ့ၢ်အဲၣ်ဒိးဖျိစိ, သုမ့ၢ်အဲၣ်ဒိးအိၣ်မုာ်အိၣ်ခုၣ်လၢသုသးပှၢ်ဆၢကတီၢ်န့ၣ် သုဖိသၣ်အခါန့ၣ် သုဘၣ်တူၢ်ဆါသုသးလီၤ. သုမ့ၢ်တတူၢ်ဆါသုသး သုအိၣ်ဒၣ်ကဖီကယုၢ် အေးအေးဆေးဆေး ပျော်ပျော်ရွှင်ရွှင် ကဖီကယုၢ်ဒ်အံၤဒ်နုၤ, ပမ့ၢ်ဒိၣ်ထီၣ်ခဲဒုး ပတၢ်အိၣ်မူန့ၣ် ဒ်ပကွၢ်ပှၤဂၤ ပအါကၢ်နီၤ, ပအါကၢ်အသိး, ပှၤတဂၤန့ၣ်မ့ၢ်အတၢ်အိၣ်မူမုာ်ပသ့အီၤ, ယအဲၣ်ဒိးကဲထီၣ်ဒ်သိးအဝဲ, ယကဘၣ်ကဲထီၣ်ဒ်သိးအဝဲအဆၢကတီၢ် ပဘၣ်က့ၤကွၢ်က့ၤလၢအလီၢ်ခံ အဝဲဂုာ်ကျဲးစၢး လၢညါခီန့ၣ် အဝဲဂုာ်ကျဲးစၢးတ့ၢ်ထဲလဲၣ်ဘၣ်နီၤ. အဃိသတးဒီးန့ၣ် ယအဲၣ်ဒိးဟ့ၣ်ဂံၢ်ဘါသုလၢတၢ်အိၣ်မူခါဆူမဲာ်ညါ သုဖိသၣ်ဒ်လီၤ တၢ်ခွဲးတၢ်ယာ် တၢ်ဆၢကတီၢ်အိၣ်လၢသုဂီၢ်လီၤ. ဂုာ်ကျဲးစၢးဒီး မ်သုကမ့ၢ်ပှၤသ့ၣ်တဖၣ်လၢအဖျိစိလၢတၢ်ကူၣ်ဘၣ်ကူၣ်သ့ လၢနီၢ်ခိနီၢ်သးန့ၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးခံဘီတဘီနီၤ ပတၢ်မ့ၢ်တၢ်န့ၣ် မ့ၢ်ဝဲဒၣ်ကစၢ်ယွၤအတၢ်ဟ့ၣ်ခွဲးဟ့ၣ်ယာ်ပှၤအဃိသတးဒီး ဒ်ပတၢ်မ့ၢ်တၢ်အသိးန့ၣ် ပအိၣ်ဒီးမူဒါလၢပကမၤလၢပှဲၤအီၤစ့ၢ်ကီးန့ၣ်လီၤ. ပအိၣ်မူလၢဟီၣ်ခိၣ်အံၤတစိၢ်ဖိလီၤ. ပအိၣ်ဒီးပတၢ်မ့ၢ်တၢ်ဂၤမံၤဂၤမံၤလီၤ. ပတၢ်မ့ၢ်တၢ်တဂၤဒီးတဂၤတဒ်သိးလိာ်သးဘၣ်နီၤ. ပယီၤတဲဝဲဒၣ် ကိုယ့်ရဲ့ဖြစ်တည်မှု နီၤ. ပယီၤတနီၤတဲဝဲဒၣ် ကိုယ့်ရဲ့ဖြစ်တည်မှုကို ကျေနပ်ဖို့လိုတယ် နီၤ. ပှၤတနီၤနီၤန့ၣ် တသးမံလၢအတၢ်မ့ၢ်တၢ်အဖီခိၣ်ဘၣ်. ဟးကွၢ်ပှၤဂၤ ယၤမ့ၢ်ယဟဲအိၣ်ဖျဲၣ်လီၤပသံလၢယမိၢ်ယပၢ်ဖီၣ်သံယၤဂီၤ, ဆှၢယၤတန့ၢ်နီၤ, ပှ့ၤကူပှ့ၤကၤန့ၢ်ယၤတန့ၢ်, ယမိၢ်ယပၢ်မၤန့ၢ်ယၤဝဲန့ၣ်တန့ၢ်, ပှၤဂၤမိၢ်ပှၤအမိၢ်အပၢ်န့ၣ် မၤန့ၢ်ပှၤဒ်အံၤဒ်အံၤန့ၣ်, အဝဲန့ၣ်မ့ၢ်ပှၤသ့ၣ်တဖၣ်လၢ အတသးမံလၢအတၢ်မ့ၢ်တၢ်ဘၣ်နီၤ. ကစၢ်ယွၤန့ၣ် တ့လီၤပှၤတဂၤဒီးတဂၤ အိၣ်ဒီးအတၢ်ပညိၣ်လီၤ. ပအိၣ်ဖျဲၣ်လီၤလၢဟံၣ်ဒူၣ်တဒူၣ်ဘၣ်တဒူၣ်ဘၣ်သ့ၣ်သ့ၣ်န့ၣ် ပဟံၣ်ဖိဃီဖိန့ၣ် ပကျိၣ်ပစ့တအိၣ်ဘၣ်, ပတဒိၣ်တုၤဒိၣ်ပှၢ်ဘၣ်, တဒူၣ်ဒီးတဒူၣ်ပတဒ်သိးဘၣ်. ဘၣ်ဆၣ်သနာ်က့ ပကဘၣ်သးမံလၢပတၢ်မ့ၢ်တၢ်အဖီခိၣ်န့ၣ်လီၤ. ပကထံၣ်ဘၣ် ဖိဒံဖိသၣ်သူၣ်ဘီၣ်သးစၢ်တနီၤ အဝဲသ့ၣ်တဖၣ်အမိၢ်ပၢ်မၤန့ၢ်အီၤတန့ၢ်ဘၣ်. တၢ်ခွဲးတၢ်ယာ်ဆံးဆံးဖိလၢအဝဲသ့ၣ်ဒိးန့ၢ်ဘၣ်ဝဲန့ၣ် အဝဲသ့ၣ်ပာ်လုၢ်ပာ်ပှ့ၤဝဲဒီးဂုာ်ကျဲးစၢးအဂ့ၤကတၢၢ်ဒီး မုၢ်တနံၤန့ၣ်ကဲထီၣ်ဘၣ်ဝဲဒၣ် ပှၤဖျိစိသ့ၣ်တဖၣ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ပှၤသ့ၣ်တဖၣ်လၢအသးမံလၢအတၢ်မ့ၢ်တၢ် အဒိ မ့မ့ၢ်ပှၤတဂၤလၢအသးတမံလၢအတၢ်မ့ၢ်တၢ် ယစံးပျဲၢ်အီၤ ယတၢ်အိၣ်မူတခါဒီးတမုာ်တလၤ ယတကူတကၤဘၣ်ဒ်သိးပှၤဂၤ, ယတအီၣ်ဘၣ်အီဘၣ်ဒ်သိးပှၤဂၤ, ယစဲးကၢလဲတအိၣ်အိၣ် ယတၢ်မနုၤအီၤတအိၣ်, မ့မ့ၢ်ပှၤသ့ၣ်တဖၣ်လၢအတသးမံလၢအတၢ်မ့ၢ်တၢ်အဖီခိၣ်ဒုး အတၢ်အိၣ်မူန့ၣ်တမ့ၢ်ကထီၣ်ဖီဘၣ်နီၤ. ခီဖျိလၢအဝဲသ့ၣ် သးမံလၢအတၢ်မ့ၢ်တၢ်အဖီခိၣ်, အတၢ်မ့ၢ်တၢ်အဖီခိၣ်, အတၢ်ခွဲးတၢ်ယာ်အဖီခိၣ်န့ၣ် ဂုာ်ကျဲးစၢးဝဲအဂ့ၤကတၢၢ်အဃိသတးဒီး ပထံၣ်ဘၣ်ဝဲဒၣ် ဖျိစိဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤနီၤ ဖဲပမၤလိဘၣ်စီၤနဃ့မယၤအတၢ်အိၣ်မူန့ၣ် ပသ့ၣ်ညါလၢအဝဲန့ၣ်မ့ၢ်ဝဲဒၣ် စီၤပှၤ အပှၤစိာ်လီခီတဂၤလီၤဘၣ်နီၤ. ဒီးပမ့ၢ်ကွၢ်အဝဲန့ၣ် တအိၣ်ဒီးတၢ်ခွဲးတၢ်ယာ်လၢကကတိၤသကိးတၢ်ဒီးပဒိၣ်ပပှၢ်သ့ၣ်တဖၣ် ဒီးကအိၣ်ဖှိၣ်ရိဖှိၣ်သကိးဒီး ထံဂုၤကီၢ်ဂၤပဒိၣ်ပပှၢ်သ့ၣ်တဖၣ်ဘၣ်. ဒီးတအိၣ်စ့ၢ်ကီးဒီးတၢ်ခွဲးတၢ်ယာ်လၢကရ့လိာ်မုာ်လိာ်အသးဒီးစီၤလိၣ်စီၤပၤသ့ၣ်တဖၣ်ဘၣ်. အဝဲတအိၣ်စ့ၢ်ကီးဒီးလီၤလးခွဲးယာ်လၢ ကကတိၤတၢ်လၢ အပှၤကလုာ်အဂီၢ်ဘၣ်. ဘၣ်ဆၣ် ဒ်စီၤပၤအပှၤစိာ်လီခီတဂၤအသိးန့ၣ် အဝဲအိၣ်ဒီးတၢ်ခွဲးတၢ်ယာ်လၢ ကထံၣ်ဘၣ်ဝဲဒၣ်စီၤပၤ ဖဲလၢ အဆှၢန့ၢ်စီၤပၤအလီခီအကတီၢ်န့ၣ်လီၤ. လၢတၢ်အံၤအပူၤဒၣ်လဲာ်န့ၣ် အဝဲကကတိၤတၢ်ဒီးစီၤပၤအဂီၢ် လၢအပှၤကလုာ်အဂီၢ်န့ၣ် အဝဲကအိၣ်ဒီးတၢ်ဘၣ်ယိၣ်ဘၣ်ဘီနီၤ, တၢ်ပျံၤတၢ်ဖုး အါမံၤလၢအဝဲ ကဘၣ်ကတိၤတၢ်ဒီးစီၤပၤန့ၣ်လီၤ. အါန့ၢ်အနၢၤ လၢအဝဲအတၢ်ကတိၤအဖီခိၣ်န့ၣ် တၢ်ကတိၤမ့ၢ်ကမၣ်တဘီဒၣ်လဲာ်န့ၣ် လၢတၢ်ကတိၤကမၣ်အဖီခိၣ်န့ၣ် အဝဲကဒိးန့ၢ်ဘၣ်က့ၤတၢ်စံၣ်ညီၣ်လီၤ. ဒ်န့ၣ်အသိး အဝဲလၢအတၢ်ကတိၤတဖျၢၣ်အဖီခိၣ်န့ၣ် အဝဲကဘၣ်ဟံးန့ၢ်ဝဲဒၣ်မူဒါလၢလၢပှဲၤပှဲၤစ့ၢ်ကီးန့ၣ်လီၤ. စီၤပၤမ့ၢ်ဘၣ်သူၣ်ဘၣ်သးဒီးအဝဲအတၢ်ကတိၤအဃိန့ၣ် အဝဲကဒိးန့ၢ်ဘၣ်တၢ်ခွဲးတၢ်ယာ် အိၣ်ဝဲဘၣ်ဆၣ် စီၤပၤမ့ၢ်တဘၣ်သူၣ်ဘၣ်သးလၢအတၢ်ကတိၤန့ၣ် တၢ်ဘၣ်ယိၣ်ဘၣ်ဘီအိၣ်တုၤဒၣ်လဲာ် ဘၣ်သ့ၣ်သ့ၣ်တၢ်ကမၤသံအီၤစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤနီၤ လၢတၢ်တၢ်တၢ်ဒီးအဝဲ အိၣ်ဝဲဘၣ်ဆၣ်စီၤနဃ့မယၤန့ၣ် အဝဲဟံးန့ၢ်ဝဲဒၣ်တၢ်ခွဲးတၢ်ယာ်လၢ ကကတိၤတၢ်ဒီးစီၤပၤလၢအပှၤကလုာ်အဂီၢ်န့ၣ်လီၤ. ဘၣ်ဆၣ်တၢ်လၢပမၤလိဟံးန့ၢ်တၢ်လၢစီၤနဃ့မယၤအအိၣ်န့ၣ် တၢ်လၢစီၤနဃ့မယၤန့ၣ် တချုးလၢအဝဲကတိၤတၢ်ဒီးစီၤပၤဒံးဘၣ်န့ၣ် အဝဲကတိၤဆိတၢ်လၢ ကစၢ်ယွၤ ဒီးအဝဲဃ့ဝဲဒၣ်ဒ်သိးဒီးကစၢ်ယွၤကဟ့ၣ်ဘၣ်အီၤတၢ်ကူၣ်ဘၣ်ကူၣ်သ့လၢကကတိၤတၢ်ဒီးစီၤပၤန့ၣ်လီၤ. အဝဲန့ၣ်ဒီးပထံၣ်ဘၣ်လၢထါသးဝံၣ်အပူၤစ့ၢ်ကီး တဲဝဲဒၣ်ဘၣ်နီၤ, လၢအစုကမၤတၢ်ဒီးနၤ တဲယွၤလၢတၢ်ထုကဖၣ်နီၤ. အဃိသတးဒီးပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးနီၤ, ပခံန့ၣ် စီၤနဃ့မယၤအတၢ်အိၣ်မူတၢ်မၤလိဝဲအံၤ တချုးလၢပမၤတၢ်တမံၤလၢ်လၢ် အခဲအံၤန့ၣ် တၢ်ခွဲးတၢ်ယာ်လၢအိၣ်လၢပဂီၢ်အါမးလီၤ. ပမ့ၢ်ကွၢ်ဂ့ၤတခီပၤဒုး တၢ်အိၣ်သးအဖီခိၣ်ဒုး တၢ်ခွဲးတၢ်ယာ်ဆံးလီၤစှၤလီၤဒိၣ်နီၢ်မး, ဘၣ်ဆၣ်သနာ်က့န့ၣ် လၢတခီပၤန့ၣ် တၢ်ခွဲးတၢ်ယာ်အိၣ်အါမးလၢပဂီၢ်စ့ၢ်ကီးန့ၣ်လီၤ. အဃိသတးဒီးတၢ်ခွဲးတၢ်ယာ်လၢဟဲတုၤအိၣ်ပှၤ တၢ်လၢပကမၤတမံၤလၢ်လၢ်န့ၣ် အလီၢ်အိၣ်ဝဲဒၣ်လၢပကဘၣ်တဲဆိသံကွၢ်ဆိလၢကစၢ်ယွၤ ဒ်သိးဒီးကစၢ်ယွၤကကတဲာ်ကတီၤန့ၢ် တၢ်ဆိၣ်ဂ့ၤအကျဲလၢပဂီၢ်လၢ ခါဆူမဲာ်ညါ ပတၢ်အိၣ်မူလၢပကဘၣ်လဲၤကျဲ ပကဘၣ်မၤတၢ်မနုၤလဲၣ်မနုၤလဲၣ်န့ၣ် မ်ကစၢ်ယွၤကဒုးသ့ၣ်ညါပှၤအဂီၢ်န့ၣ် မ့ၢ်စ့ၢ်ကီးတၢ်လၢပကဘၣ်တဲဆိတၢ်ဒီးကစၢ်ယွၤစ့ၢ်ကီးန့ၣ်လီၤ. ဒီးသ့ၣ်ညါဘၣ်လၢဘၣ်နီၤ စီၤနဃ့မယၤနီၢ်ကစၢ်ဒၣ်ဝဲ တၢ်ကီတၢ်ခဲအိၣ်ဝဲလီၤ. ဖဲအကတိၤတၢ်ဒီးစီၤပၤအကတီၢ်အသိးဖဲန့ၣ် တၢ်ခွဲးတၢ်ယာ်ဝံၤ မၤတၢ်အဆၢကတီၢ်န့ၣ် တၢ်ကီတၢ်ခဲတၢ်တြီမၤတံာ်တာ်တၢ်မၤပျံၤမၤဖုး တၢ်ကူၣ်အၢကူၣ်ထီဒါအီၤအိၣ်ဝဲအါမံၤန့ၣ်လီၤ. ဘၣ်ဆၣ်စီၤနဃ့မယၤအသးတဟးဂီၤဘၣ်, တတ့ၢ်စၢ်လီၤစ့ၢ်ကီးအဂံၢ်အဘါဘၣ်, ဒ်အသ့ၣ်ညါဝဲလၢကစၢ်ယွၤပာ်အီၤလၢနီပူၤအံၤန့ၣ် အိၣ်စ့ၢ်ကီးဒီး ကစၢ်ယွၤအတၢ်တိာ်ကျဲၤလၢအဝဲအဂီၢ်အသိး အဝဲမၤလၢပှဲၤဝဲဒၣ်အမူဒါလၢလၢပှဲၤပှဲၤ ဒီးမၤသကိးတၢ်ဒီး ယွၤအစိကမီၤအဃိ လၢ52 သီအတီၢ်ပူၤန့ၣ် အတၢ်ဖံးတၢ်မၤတဖၣ်န့ၣ် ဝံၤဝဲဂ့ၤဂ့ၤဘၣ်ဘၣ်န့ၣ် ပထံၣ်ဘၣ်စ့ၢ်ကီးဝဲဒၣ်န့ၣ်လီၤ. ဒီးစီၤပီလူးကတိၤဟ့ၣ်ဂံၢ်ဘါ ပှၤလၢလံာ်စီဆှံပူၤန့ၣ်တဲဝဲဒၣ်ဘၣ်နီၤ, လၢပဟံၣ်ပူၤန့ၣ် သပၢၤထူဒီးသပၢၤစ့အိၣ်ထဲတမ့ၢ်ဘၣ်, အိၣ်စ့ၢ်ကီးဒီးသပၢၤဟီၣ်ခိၣ်လီၤ. သပၢၤထူမ့ၢ်ဂ့ၤ, စ့မ့ၢ်ဂ့ၤ, မ့ၢ်တကဆှီဘၣ်န့ၣ် ပသူအီၤတသ့ဘၣ်. မ့မ့ၢ်ဒၣ်ယဲသပၢၤဟီၣ်ခိၣ်န့ၣ် မ့ၢ်ကဆှီန့ၣ် ပသူအီၤသ့လီၤ. အခီပညီအဲၣ်ဒိးတဲဝဲဒၣ်လၢနီၤ ပဝဲဒၣ်သ့ၣ်တဖၣ်န့ၣ် ပှၤတနီၤန့ၣ်အိၣ်ဒီးအလီၢ်အလၤ, အိၣ်ဒီးအတၢ်ခွဲးတၢ်ယာ်အလီၢ်အလၤ အတၢ်သ့တၢ်ဘၣ်အါမးလီၤ. ဘၣ်ဆၣ်ပှၤဝဲန့ၣ်န့ၣ် မ့တမ့ၢ်ပှၤလၢအဒိးသူလီၤအသး ဟ့ၣ်လီၤအသးအံၤန့ၣ် ပှၤဝဲန့ၣ်န့ၣ် နသူအီၤတသ့ဘၣ်. ဒီးသပၢၤဟီၣ်ခိၣ်မ့ၢ်ကဆှီပသူအီၤသ့, ဘၣ်သ့ၣ်သ့ၣ်ပဝဲတနီၤနီၤ ပတၢ်သ့တၢ်လၢ်တအိၣ်ဘၣ်, ပတၢ်ကူၣ်သ့ကူၣ်ဘၣ်တထီၣ်ဘးဘၣ်, ပကဘၣ် ပာ်လီၤပျၢ်ပှၤလၢပတၢ်သ့တၢ်ဘၣ် ပတၢ်ထူးတၢ်တီၤ ပလီၢ်ပလၢ်မ့ၢ်တအိၣ်, ဘၣ်ဆၣ်သနာ်က့ လၢပလီၢ်ပသနၢၣ်ဒၣ်ဝဲ ပမ့ၢ်ဒိးသူလီၤပသးလၢ ပအိၣ်တၢ်လီၢ်ဂ့ၤကတၢၢ်လၢကစၢ်ယွၤအဂီၢ်န့ၣ် ကမ့ၢ်တၢ်လၢပှၤသူအီၤသ့ဒီးပကကဲဘျုးကဲဖှိၣ်စ့ၢ်ကီးန့ၣ်လီၤ. အဃိသတးဒီးန့ၣ် ကစၢ်ယွၤန့ၣ် ဟ့ၣ်ပှၤတၢ်သ့တၢ်ဘၣ် ဒီးတၢ်ခွဲးတၢ်ယာ်လၢပဝဲကိးဒံနီၢ်ဂၤဒဲးလၢ ပကမၤအတၢ်မၤအဂီၢ် ဒ်ပတၢ်မ့ၢ်တၢ်အသိးလီၤ. ဖိသၣ်လၢဖိသၣ်အလီၢ်, သးစၢ်လၢသးစၢ်အလီၢ်, သးပှၢ်လၢသးပှၢ်အလီၢ် ဖဲပအိၣ်မူအကတီၢ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိသတးဒီးန့ၣ် ပကဘၣ်ဃုထံၣ် တၢ်ခွဲးတၢ်ယာ်လၢကစၢ်ယွၤဟ့ၣ်ပှၤ ဒီးဟံးန့ၢ်မူဒါအဂ့ၤကတၢၢ်စ့ၢ်ကီးန့ၣ်တက့ၢ်. ပမၤလိသကိးန့ၣ်လီၤ. တၢ်ခွဲးတၢ်ယာ်ဒီးမူဒါန့ၣ်လီၤ. ဒီးလၢတၢ်မၤလိတ့ၢ်တဖၣ်အသိးန့ၣ် အလီၢ်အိၣ်လၢပကဘၣ်သ့ၣ်ညါတၢ်ခွဲးတၢ်ယာ်လၢကစၢ်ယွၤဟ့ၣ်ပှၤ, ဒီးပကဘၣ်ဟံးန့ၢ်မူဒါစ့ၢ်ကီးလၢ တၢ်ခွဲးတၢ်ယာ်လၢအတုၤအိၣ်ပှၤအဖီခိၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပကဘၣ်မ့ၢ်ပှၤလၢအပာ်လုၢ်ပာ်ပှ့ၤလီၤက့ၤ ပတၢ်မ့ၢ်တၢ်သ့ၣ်တဖၣ်, ဒီးပဘၣ်မၤလၢပှဲၤစ့ၢ်ကီးပမူဒါလၢပတၢ်မ့ၢ်တၢ်လၢယွၤပာ်လီၤပှၤအသိးစ့ၢ်ကီးန့ၣ်လီၤ. မ်ပကမ့ၢ်ပှၤသ့ၣ်တဖၣ်လၢဟံးန့ၢ်မူဒါတၢ်ခွဲးတၢ်ယာ်အိၣ်ဒီးတၢ်သ့န့ၣ် ဟံးန့ၢ်မူဒါလၢပတၢ်အိၣ်မူပူၤ, ဒီးပကမ့ၢ်စ့ၢ်ကီးပှၤလၢအပာ်လုၢ်ပာ်ပှ့ၤ ယွၤအတၢ်ဃုထၢဒီးမူဒီးမၤလၢပှဲၤသကိး ပမူဒါကိးဒံနီၢ်ဂၤဒဲးန့ၣ်တက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤ ပှၤလၢဒိကနၣ်တၢ်ဖိကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး တၢ်ဘျုးနီၢ်မးန့ၣ်လီၤ. ပစံးဘျုးဘၣ်သရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါ လၢလၢပှဲၤပှဲၤ, ယွၤအဘျုးအဖှိၣ်ထူထူတီတီကလီၤဘၣ်လၢနလိၤစ့ၢ်ကီးန့ၣ်တက့ၢ်. ဒီးခဲအံၤပကနၢ်ဟူဘၣ်တၢ်သးဝံၣ်လၢ ကီၢ်သ့ဒၢ ဒီးဝ့ၢ်ပူၤဖိသ့ၣ်တဖၣ်အခါအိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. အဆိပှၤကလုၢ်ကထါန့ၢ်ပှၤဒိၣ်မးမုၢ်န့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်ခွါစီၤ Victory န့ၣ်လီၤ. ပၢ်သးဘိယွၤဧၢ, စံးဘျုးနၤမးလီၤ. လၢပတၢ်အိၣ်မူပူၤ နဟ့ၣ်ပှၤတၢ်အါမး လၢအကျါနဟ့ၣ်ပှၤကျိာ်ဖိစ့ဖိလၢပသူၣ်လၢ်ဘၣ်အဂီၢ်န့ၣ်လီၤ. ခဲအံၤဖဲထီၣ်ဆူခီၣ်ထံးမဲာ်ညါ ပထဲခီလီၤဘၣ်ဖဲစ့ၢ်ကီး တၢ်မၤဘူၣ်ဖိတဆံတက့ၢ်လီၤ. တၢ်မၤဘူၣ်ဖိသ့ၣ်တဖၣ် ဟဲလၢကျဲအဘိမ့ၢ်တဆှီဘၣ်ဒီး သ့ဆီဒီးသူၣ်လၢ်ဘၣ်အီၤလၢခရံာ်ဘီမုၢ်တၢ်ဒိၣ်ထီၣ်လဲၤထီၣ်အဂီၢ်န့ၣ်တက့ၢ်. ဆိၣ်ဂ့ၤဘၣ် ဆူလၢဟ့ၣ်တၢ်ကိးခီဒဲး ကဘၣ်ဘျုးဘၣ်ဆိၣ်ဂ့ၤအါထီၣ်ဆူညါအဂီၢ်န့ၣ်တက့ၢ်. လၢခရံာ်မံၤအဃိ ပလူၤထီၣ်သကိးတၢ်မၤဘူၣ်ဆူနအိၣ်လီၤပၢ်ဧၢ, အၤမ့ၣ်. ဆိကွၢ်ဖျါဘၣ်, တၢ်ကီတၢ်ခဲဒီးတၢ်ဘၣ်ယိၣ်, အိၣ်ဝးတရံးပတၢ်အိၣ်မူ, ယွၤလၢအကွၢ်လီၤပှၤန့ၣ်တမံက့ၤဘၣ်, မ့ၢ်မူခိၣ်ဟီၣ်ခိၣ်ပကစၢ်. မ့မ့ၢ်ပှၤလၢမုၢ်လၢ်တၢ်လၢကစၢ်ယွၤအဂံၢ်ကဆူးအဘါဆူၣ်, ဘၣ်ယိၣ်တဂ့ၤ ခရံာ်ကစၢ်မၤနၢၤဟီၣ်ခိၣ် အိၣ်ခိးစိနီၣ်ထုကဖၣ်, ဟီၣ်ခိၣ်အံၤမ့ၢ်လီၤပျံၤဝဲဘၣ်ဆၣ်, တန့ၢ်နသးလၢဘၣ်ကစၢ်ယွၤ, ယွၤအစုကဆှၢနၤဆူညါတၢ်လဲၤကျဲ, ဃုာ်ဒီးတၢ်မူအထူအယိာ်. တၢ်ကီတၢ်ခဲဒီးတၢ်ဘၣ်ယိၣ်, အိၣ်ဝးတရံးပတၢ်အိၣ်မူ, ယွၤလၢအကွၢ်လီၤပှၤန့ၣ်တမံက့ၤဘၣ်, မ့ၢ်မူခိၣ်ဟီၣ်ခိၣ်ပကစၢ်. မ့မ့ၢ်ပှၤလၢမုၢ်လၢ်တၢ်လၢကစၢ်ယွၤအဂံၢ်ကဆူးအဘါဆူၣ်, ဘၣ်ယိၣ်တဂ့ၤ ခရံာ်ကစၢ်မၤနၢၤဟီၣ်ခိၣ် အိၣ်ခိးစိနီၣ်ထုကဖၣ်, ဟီၣ်ခိၣ်အံၤမ့ၢ်လီၤပျံၤဝဲဘၣ်ဆၣ်, တန့ၢ်နသးလၢဘၣ်ကစၢ်ယွၤ, ယွၤအစုကဆှၢနၤဆူညါတၢ်လဲၤကျဲ, ဃုာ်ဒီးတၢ်မူအထူအယိာ်, မ့မ့ၢ်ပှၤလၢမုၢ်လၢ်တၢ်လၢကစၢ်ယွၤအဂံၢ်ကဆူးအဘါဆူၣ်, ဘၣ်ယိၣ်တဂ့ၤ ခရံာ်ကစၢ်မၤနၢၤဟီၣ်ခိၣ် အိၣ်ခိးစိနီၣ်ထုကဖၣ်, ဟီၣ်ခိၣ်အံၤမ့ၢ်လီၤပျံၤဝဲဘၣ်ဆၣ်, တန့ၢ်နသးလၢဘၣ်ကစၢ်ယွၤ, ယွၤအစုကဆှၢနၤဆူညါတၢ်လဲၤကျဲ, ဃုာ်ဒီးတၢ်မူအထူအယိာ်, ယွၤအစုကဆှၢနၤဆူညါတၢ်လဲၤကျဲ, ဃုာ်ဒီးတၢ်မူအထူအယိာ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ် ကီၢ်သ့ဒၢဒီပုၢ်ဝဲၢ်ဖိသ့ၣ်တဖၣ် ဒီးသရၣ်မုၣ်လၢဟ့ၣ်ဒီးကလုၢ်ဖိလၢမုၢ်စ့ၢ်ကီးန့ၣ်လီၤ. ခဲအံၤ ပကနၢ်ဟူဘၣ်တၢ်ဘိးဘၣ်သ့ၣ်ညါမ့ၢ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်စုပူၤလၢပှဲၤပှဲၤန့ၣ်လီၤ. ပစံးဘျုးကစၢ်ယွၤဒိၣ်မးန့ၣ်လီၤ. တဟါညါအံၤလီၤဆီဒၣ်တၢ် ပစံးဘျုးဘၣ်က့ၤ ပဝဲၢ်မုၣ် သရၣ်မုၣ် Jane Nelson ဒီး ဖိမုၣ်ဖိခွါ ပုၢ်သ့ၣ်တဖၣ် ဟဲဒီး ဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ ဒီးသးဝံၣ်စံးထီၣ်ပတြၢၤကစၢ်ယွၤ ပကနာ်အီၤဒီးမုာ်ဒိၣ်မးန့ၣ်လီၤ. ဒီးအပူၤကွံာ်ဒုန့ၣ် ပသရၣ်မုၣ် ဒီးဒီပုၢ်ဝဲၢ်သ့ၣ်တဖၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးထံဒိၣ်နိယွၤ ထံဒိၣ်ဆူၣ်ဆူၣ်ကိၢ်ကိၢ်လီၤ. ပသ့ၣ်ညါအသိးလီၤ. ဘၣ်ဆၣ်ကစၢ်အဘျုးအဖှိၣ် ခဲဒုးက့ၤအိၣ်ဘၣ်လၢတၢ်အိၣ်တၢ်ဆိးအလီၢ်ဂ့ၤဘၣ်ဘၣ်လံ. အဃိဒီးပစံးဘျုးကစၢ်ယွၤဒိၣ်မး, ဒီးယတၢ်နာ်ပမံတကမၣ်န့ၣ် ပဝဲၢ်မုၣ်သရၣ်မုၣ် အဝဲဒၣ်စးထီၣ်လၢ အိၣ်ဖျဲၣ်ဆံးစၢ်ဒီးဖိခွါဖိဝံၤန့ၣ် ခဲအံၤဘၣ်သ့ၣ်သ့ၣ်ကမ့ၢ်ဒၣ်အဆိကတၢၢ်တဘျီလၢ ဟ့ၣ်ခီဟ့ၣ်နီၤကစၢ်အကလုၢ်ကထါလီၤ. အဃိဒီးပသးခုဒိၣ်မး ဖဲလၢပကွဲမုာ်အီၤအဆၢကတီၢ်န့ၣ်ဒီး အဝဲဒၣ်တဂ့ၤဂုာ်ပှၤဘၣ်, မ့မ့ၢ်တခီန့ၣ် အဲၣ်ဘၣ်ပဝဲသူၣ်ဘီၣ်သးစၢ်သ့ၣ်တဖၣ်, ဒီးတဟါညါအံၤ ကစၢ်အကလုၢ်ကထါတၢ်ဟ့ၣ်ခီဟ့ၣ်နီၤသ့ၣ်တဖၣ် ယကနၣ်ဒီးယမၤလိန့ၢ်တၢ်အါမး, အဃိဒီးယနာ်သပှၢ်ကတၢၢ်လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်ဒီး တဟါညါအံၤ မ့ၢ်တၢ်ကစီၣ်လုၢ်ဒိၣ်ပှ့ၤဒိၣ် လၢပဘၣ်တိၢ်န့ၢ်အီၤလီၤတံၢ်လီၤဆဲး, သုမ့ၢ်သးပ့ၤနီၣ်အဃိန့ၣ် ပှၤက့ၤတီၣ်ထီၣ်က့ၤလၢ YouTube လၢ တၢ်ဘူၣ်တၢ်ဘါအတၢ်ကစီၣ်သ့ၣ်တဖၣ် အိၣ်ဒီးက့ၤကွၢ်က့ၤ, ကကဲထီၣ်က့ၤတၢ်ဆိၣ်ဂ့ၤလၢသုတၢ်အိၣ်မူဆူညါအဂီၢ်စ့ၢ်ကီးန့ၣ်လီၤ. ဒီးပစံးဘျုးဘၣ်က့ၤစ့ၢ်ကီး ပှၤလၢမၤသကိးတၢ် ဒ်အမ့ၢ် ပပုၢ်ဒ့မုၣ် ကျဲးစၢးကြၢးခိၣ် လၢအဝဲဒၣ်အပူၤကွံာ်တနွံအိၣ်တဆူၣ်ဘၣ်, ဘၣ်ဆၣ်တနွံညါအံၤ အိၣ်ဆူၣ်အိၣ်ချ့ထီၣ်က့ၤ ဟဲဒီးမၤလၤကပီၤကစၢ်ယွၤအဃိဒီး ပစံးဘျုးအီၤဒိၣ်မးန့ၣ်လီၤ. ဃုာ်ဒီးပပုၢ်ဒ့မုၣ်လၢကွၢ်န့ၢ်ပှၤစဲးဖီကဟၣ်, ဒ်သိးဒီးတနွံဘၣ်တနွံ ပကထံၣ်ဘၣ် ထါအဖျၢၣ်သ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိး ပကထံၣ်လိာ်ဘၣ်သကိးပသးလၢဆဲးကျိးန့ၢ်တီၤမဲာ်သကိးမဲာ်အဂီၢ်န့ၣ်ဒီး, ပုၢ်ဒ့မုၣ်သရၣ်မုၣ် အဝဲဒၣ်သုးကျဲၤန့ၢ်ပှၤအဃိဒီး ပသရၣ်မုၣ်မါအ့ စံးဘျုးဘၣ်အီၤဒိၣ်နီၢ်မးန့ၣ်လီၤ. ဃုာ်ဒီးပှၤလၢအဒ့သကိးတၢ်, ပှၤလၢအသးဝံၣ်စံးထီၣ်ပတြၢၤကစၢ်ယွၤ, ဒီးယွၤအပှၤဂီၢ်မုၢ်ခဲလၢာ် လၢအိၣ်ဖျါလၢ Zoom အပူၤမ့ၢ်ဂ့ၤ, လၢ live stream အပူၤမ့ၢ်ဂ့ၤ, ကိးဂၤဒဲးခဲလၢာ် စးထီၣ်လၢအဒိၣ်ကတၢၢ် တုၤလီၤလၢအဆံးကတၢၢ်, စံးဘျုးသုဝဲဒၣ်ဒိၣ်နီၢ်မးန့ၣ်လီၤ. ကစၢ်ယွၤကဆိၣ်ဂ့ၤသု ထူးထူးတီၤတီၤတက့ၢ်. တၢ်ဘိးဘၣ်သ့ၣ်ညါအီၤန့ၣ်မ့ၢ်ဒၣ်ဒ်အံၤလီၤ. တၢ်ဘိးဘၣ်, ပဘိးဘၣ်သ့ၣ်ညါဆိ တလါဘျဲၣ်ဘျဲၣ်ဖိ, မ့ၢ်အဂ့ၢ်ဒ်လဲၣ်, ယတိာ်ပာ်လၢ လါ November န့ၣ်, လါ November န့ၣ် ပတမၤဘၣ် ခရံာ်ဖိဟံၣ်ဖိဃီဖိ အနွံတၢ် ခွါယၢၢ်တၢ်သးဝံၣ်ပြၢန့ၣ် အိၣ်လံ ယံာ်ထီၣ်လံ. အဃိဒီး ယဆိကမိၣ်လၢတနံၤညါအံၤဒုး ပကမၤက့ၤလီၤ. အဃိဒီး လါ November လၢခရံာ်ဖိဟံၣ်ဖိဃီဖိအနွံ ကဘၣ်လၢလါအကတၢၢ်တနွံလီၤ. လါ November လါအကတၢၢ်တနွံန့ၣ် ပကအိၣ်ဒီး ခရံာ်ဖိဟံၣ်ဖိဃီဖိအနွံ တၢ်သတြီၤ ပၢ် မိၢ် ဖုဖံ ဖိမုၣ်ဖိခွါ သူၣ်ဘီၣ်သးစၢ် ဖိဆံးခဲလၢာ် ပကပာ်ဖှိၣ်မၤသကိးတၢ် လၢဟါကျဲးစၢးကြၢးတၢ်ဘူၣ်တၢ်ဘါ. အဃိဒီး တနံၤတလါညါအံၤ တၢ်သးဝံၣ် ခွါယၢၢ်တၢ်သးဝံၣ် သတြီၤလၢပကသတြီၤအဂီၢ်န့ၣ်ဒီး ပဃ့ကညးဘၣ်လၢပတၢ်အိၣ်ဖှိၣ်သရၣ်လီၤ. ပဝဲၢ်သရၣ်ဒိၣ်အနီၢ်ကစၢ်ဒၣ်ဝဲကသုးကျဲၤန့ၢ်ပှၤ လၢပကသတြီၤခွါယၢၢ်တၢ်သးဝံၣ်အဂီၢ်စ့ၢ်ကီးန့ၣ်လီၤ. ဒီးပိာ်ထွဲထီၣ်အခံလၢတၢ်ဘိးဘၣ်သ့ၣ်ညါလၢပကဘၣ်ဒုးသ့ၣ်နီၣ်ထီၣ်ပသးထီဘိတဘိယူၢ်ဃီလီၤ. မ့ၢ်ဒၣ်မုၢ်ခံနံၤဟါခီ မၤလိကစၢ်အကလုၢ်ကထါ ပကွဲမုာ်သူၣ်ဘီၣ်သးစၢ်ကိးဒံနီၢ်ဂၤဒဲး လၢကဟဲဒီးမၤလိကစၢ်အကလုၢ်ကထါ တၢ်ဆၢကတီၢ်မ့ၢ်ဝဲဒၣ်လၢဟါခီ 6 နၣ်ရံၣ်န့ၣ်လီၤ. ဒီးမုၢ်ယဲၢ်နံၤဟါခီ မုၢ်ဃုနံၤဟါခီ 6 နၣ်ရံၣ်စ့ၢ်ကီး ပအိၣ်ဒီးတၢ်သုးကျဲၤ ကၠီတၢ်သူၣ်ဝံၣ်သးဆၢသ့ၣ်တဖၣ်န့ၣ်လီၤ. ပကွဲမုာ်က့ၤ သူၣ်ဘီၣ်သးစၢ် ဒီးပှၤလၢအသးဆူၣ် လၢအဲၣ်ဒိးဟဲဒီးသုးကျဲၤကၠီတၢ်သူၣ်ဝံၣ်သးဆၢ အဲၣ်ဒိးစံးထီၣ်ပတြၢၤမၤလၤကပီၤကစၢ်ကိးဂၤဒဲး ပကွဲမုာ်သုလၢပသးဒီတဖျၢၣ်ညါန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒီးတၢ်ဘိးဘၣ်သ့ၣ်ညါလၢပၢ်သ့ၣ်တဖၣ်အဂီၢ်ဒုန့ၣ် ဒ်မဆါကပသရၣ်ဒိၣ်ဘိးဘၣ်သ့ၣ်ညါအသိးလီၤ. တၢ်ဆၢကတီၢ် 6 နၣ်ရံၣ်တီတီန့ၣ်ဒီးပကစးထီၣ်လီၤ. ဒီး 7 နၣ်ရံၣ် မ့ၢ်ဘၣ်န့ၣ်ဒီး ပကမၤကတၢၢ်အီၤလီၤ. အဃိဒီး ပကွၢ်က့ၤ ခဲအံၤခဲခါတၢ်အိၣ်သး လီၤဆီဒၣ်တၢ်လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်တကးဘၣ်, အခဲအံၤပၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ် ပကဘၣ်ပာ်သူၣ်ပာ်သးလၢတၢ်ဆၢကတီၢ်အဃိဒီး ပကွဲမုာ်ဘၣ်ပၢ်ကိးဂၤဒဲး, တဟါညါအံၤ ပၢ်တၢ်မၤလိကစၢ်အကလုၢ်ဟါခီ 6 နၣ်ရံၣ် လၢပသရၣ်ဒိၣ်အဟံၣ်လီၤ. ဒီးပှၤလၢကဟ့ၣ်ခီဟ့ၣ်နီၤ ပှၤလၢကသိၣ်လိတၢ်မ့ၢ်ဝဲဒၣ် ပတံၤသရၣ်ဖျိမုၣ်န့ၣ်လီၤ. တၢ်ဘိးဘၣ်သ့ၣ်ညါ လီၤဆီအုၣ်ဂၤသ့ၣ်တဖၣ်ဒုတအိၣ်လၢၤဘၣ်. အဃိဒီး တကတီၢ်နၣ်ရံၣ်ခဲအံၤန့ၣ် ပဟ့ၣ်က့ၤတၢ်ဆၢကတီၢ်လၢသူၣ်ဘီၣ်သးစၢ်ခဲလၢာ်အဂီၢ်န့ၣ်လီၤ. ဒီးပိာ်ထွဲထီၣ်အခံလၢ တၢ်ရဲၣ်တၢ်ကျဲၤ လၢပသရၣ်ဒိၣ် အဝဲဒၣ်တီခိၣ်ရိၣ်မဲဒီးမၤတ့ၢ်လံပှၤလၢမ့ၢ်ဝဲဒၣ် ဟဲဒီးဒိကနၣ်ကစၢ်အကလုၢ်ကထါ က့ၤဒီးက့ၤစိာ်တၢ်ဆိၣ်ဂ့ၤဆိၣ်ဝါအသိးန့ၣ် အဆိဒီးပကွဲမုာ်ဘၣ်သူၣ်ဘီၣ်သးစၢ်သ့ၣ်တဖၣ် လၢပကဟဲထီၣ်ဒီးသးဝံၣ်မီထိၣ်တၢ်သးဝံၣ် မ့ၢ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ် ဆူပသရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. ဒီးတဟါညါအံၤပှၤလၢ ဘါထုကဖၣ် ဆၢဂ့ၤဆၢဝါက့ၤသူၣ်ဘီၣ်သးစၢ်သ့ၣ်တဖၣ်ဒုန့ၣ် ဃ့ကညးဆိပာ် ပမိၢ်ဒိၣ်သရၣ်မုၣ်စၢ်လါမုၣ် လၢအဝဲဒၣ်ကဆၢဂ့ၤဆၢဝါထုကဖၣ်က့ၤလၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. တဟါညါအံၤ ပအိၣ်ဒီးပသရၣ်မုၣ် အစိဒီးမင်းသမီး လၢတဟါညါအံၤ ဟ့ၣ်ခီဟ့ၣ်နီၤဘၣ်ကစၢ် တဟါညါအံၤသ့ၣ် ပတြၢၤဝဲဒၣ်ပဖုဒ့မုၣ်လီၤ. အဝဲဒၣ် မ့ၢ်ပှၤတဂၤလၢအိၣ်တၢ်လီၢ် အဝဲဒၣ်ဆီလီၤသးကျၢၤမး, ပထံၣ်ဘၣ်လၢလဲၤလၢကီၢ်သ့ၣ်ဒၢတဖၣ်ဒီး ကတိၤကီၢ်သ့ၣ်ဒၢကျိာ်န့ၣ် ကကနန, လဲၤကဒီးလၢတၢ်အမိၢ်န့ၣ် ပှၤကီၢ်စီထံး ကတိၤကီၢ်စီထံးကျိာ်န့ၣ်ကနန, ဒီးထံၣ်အီၤဒီးသးစၢ်ဝဲဆီလီၤသးလၢသးစၢ်ဂီၤတ့ၢ် ကကနနအဃိန့ၣ် ပသးခု. အဃိတဟါညါအံၤန့ၣ် ဒ်ပဝဲသ့ၣ်တဖၣ်ပအိၣ်ဒီး ခရံာ်တၢ်အိၣ်ဖှိၣ်လၢကီၢ်သ့ၣ်ဒၢဝ့ၢ် ကစၢ်သးဘီၣ်သ့ၣ်တဖၣ် အဃိန့ၣ် ပဃ့ကညးလၢသရၣ်မုၣ် အဝဲကဆှၢထီၣ်န့ၢ်ပှၤအပှၤလၢ listener ဂ့ၤဂ့ၤဖိ ခံဂၤလၢတၢ်ဖီခိၣ် ဝဲဒ်ပကီၢ်သ့ၣ်မ့ၢ်တဘၣ်ဖိသ့ၣ်, အဃိန့ၣ် ပဃ့ကညးလၢသရၣ်မုၣ် Jensen အဝဲဒၣ်ကကိးထီၣ်န့ၢ်ပှၤအပှၤ selected လၢမုၢ်ကသရၣ်မုၣ်စံၣ်တဲၤတဲလီၤတၢ်, ယဆိကမိၣ်က့ ပှၤ listening ကဂ့ၤကိးဂၤဒဲးလီၤ. ဘၣ်မနုၤအဃိ ခဲအံၤ သူၣ်စၢ်သးဘီၣ်သ့ၣ်တဖၣ်ဖျဲးမးဖျဲးလီၤ. ခံဂၤ ပိာ်မုၣ်တဂၤပိာ်ခွါတဂၤ, ပဝဲပကီၢ်သ့ၣ်ဒၢယဲအံၤမၤဘၣ်လီၤ ကီၢ်သ့ၣ်ဒၢကျိာ်အံၤမၤဘၣ်လီၤတခါလီၤ. ယလဲၤလၢကီၢ်သ့ၣ်ဒၢအခါ ပှၤပာ်လီၤဒီးယၤမ့ၢ် တၢ်ဝဲပပာ်လဲၤဝဲဒၣ်ကီၢ်သ့ၣ်ဒၢလီၤန့ၣ်, လဲၤဘျီ တဲဝဲဒၣ်သုတဟဲပာ်လီၤသရၣ်စွံယဲၢ်, အစံသးစွံဒ်ကဒ်သိးယုၢ်ညၣ်, ခီပသ့ၣ်စွံလီၤက့ ဟဲပာ်လီၤစွံမ့ၢ်နီၣ်တၢၤခံဘိ, ယဆိကမိၣ်စွံလၢကသူအီၤလၢစသးမ့ၢ်လၢနီၣ်တၢၤ ကီၢ်သ့ၣ်ဒၢကျိာ်အံၤမၤဘၣ်လီၤစွံတခါလီၤ. မၤလ့တပာ်သ့, ကဲ, အိၣ်နမံၤဒ်လဲၣ်, မၤလၢမး silver, ပမၤတသီ, မၤစၢ်, မၤတဘၣ်ပျံၤအဝဲ Silver two, ဒ်မ့ၢ် silver two, ကဲဘၣ်ဃီပမုၣ် စးကုၢ်ရှ့ဝါ, စရီန့ၣ် တဟါညါအံၤန့ၣ် သရၣ်မုၣ်ဟ့ၣ်ခီဟ့ၣ်နီၤတၢ်မုၢ်ကသုနၢ်ဟူကိးဖျၢၣ်ဒဲးလီၤဘၣ်. ပဝဲပ sound system ဒ်ပစံးဆၣ်စရီ, ဘၣ်မနုၤလဲၣ် ပမၤဃာ်တၢ်ပှၤကိးဒဲးနၢ်ဟူလီၤမး, ဘၣ်ဆၣ်တဘျီဘျီပှၤတနီၤနီၤအီၣ်သ့အီၣ်လၢ်နာ်က့တနၢ်ဟူအိၣ်အီၤလီၤ. အဃိန့ၣ် တဟါညါအံၤ ပဒ့မုၣ်ခံဂၤ နာ်က့လီၤပက့ၤသု chance တခါမး, သုမၤမ့ၢ်တဘၣ် သုဃ့တၢ်မၤစၢၤလၢအဝဲသ့ၣ်အိၣ်သ့, သုဃ့မးအဝဲသ့ၣ်မၤမ့ၢ်တဘၣ်ဒီး တဟါညါအံၤသုတီၢ်သ့လီၤ. ဘၣ်မနုၤလဲၣ် အဝဲသ့ၣ် အိၣ် service အဝဲတၢ်ရဲၣ်တၢ်ကျဲၤတခါအံၤန့ၣ် အဝဲသ့ၣ်မၤတ့ၢ်ဝဲအိၣ်ဝဲ 2 နံၣ်လံနီၤ. အဃိသုမၤမ့ၢ်တဘၣ် သုဃ့တၢ်မၤစၢၤ သုသ့န့ၣ်ကွၢ် တမ့ၢ်တသ့ၣ်ညါန့ၣ် နမၤဒ်နၤ, စးန့ၣ် ဖိမၤလံတဂၤ မၤမၤလံတပၤ မၤမၤတဂၤတဖျၢၣ်ဖံ မၤပီကတၢၢ်လီၤဖံ silver စးကုၢ်ရှ့ဝါမၤဖံတဂၤ မၤမၤ ဘၣ်မနုၤလဲၣ်န့ၣ် ပဝဲ ခရံာ်တၢ်အိၣ်ဖှိၣ်န့ၣ် ပဝဲပအဲၣ်ဒိးမၤဟါမၢ်ဝဲတၢ်ကတိၤတဖျၢၣ် ပှၤဟဲဘါယွၤပှၤမံခ့စိၤဒၣ် လၢသးစၢ်အရာဇဝင်ပူၤ ပဖျိးကွံာ်လံ, ပဖျိးကွံာ် ပှၤဟဲဘါယွၤမံခ့စိၤဒၣ်အံၤ တဘၣ်အိၣ်လၢၤလၢသူၣ်စၢ်သးဘီၣ်လၢခါဆူညါခိၣ်နၢ်သ့ၣ်တဖၣ်အကျါ, နတၢ်အဲၣ်တီအိၣ်ဧါ. ယတသူ မိၢ်ယအဲၣ်ဒိးတဲနၤ ယမံန့ၢ်အီၤန့ၣ် တမ့ၢ်နတၢ်အဲၣ်တီအိၣ် နတၢ်အဲၣ်တီ, နကနၣ်နမ့ၢ်အိၣ်လၢပှၤလၢနအဲၣ်အီၤကပၤန့ၣ် နကမံခ့ဧါဖိ, တမံဘၣ်, မတၤမးတမံ ကစၢ်ယွၤပအဲၣ်အီၤ ပကမံခ့ဧါ, အဃိန့ၣ် ပဖျိးဝဲဒၣ် တၢ်ဂ့ၢ်တခါန့ၣ် ကဲ ပတၢ်အဲၣ်တီန့ၣ် ဝံသး တမ့ၢ်လၢပာ်ဒ်သိးမုၢ်ကယတသံကွၢ် နတၢ်အဲၣ်တီအိၣ်လၢ ပကသးပ့ၤနီၣ်ကွံာ်ခဲလၢာ်ခဲဆ့, ယမံန့ၢ်အီၤန့ၣ်အန့ၣ်နီၤ, ကဲ တဟါညါအံၤန့ၣ် သရၣ်မုၣ် Jensen အဝဲဒၣ်ဟ့ၣ်ခီဟ့ၣ်နီၤတၢ် ပှၤပၢၤလီၢ်ဆ့ၣ်နီၤဖးထီၣ်တဘျီကလီ, အဝဲလၢက့ၤဖးထီၣ်ကဒီးတဘျီလီၤ, ဒီး highlight ဝဲဒၣ်အဘျီတဖၣ်အဘျီအဃိန့ၣ် တဟါညါအံၤလၢသရၣ်မုၣ် Jensen အဝဲဒၣ်အတၢ်ဟ့ၣ်ခီဟ့ၣ်နီၤလၢလံာ်စီဆှံအဆၢ လၢနတိၢ်နီၣ်အီၤ, ကဲ နရူဘၣ်, ရူမံတဘၣ် နကိးလီၤစၢ်အဝဲသ့ၣ်, လၢနစံးကၠဲးတဂၤဂၤ အဝဲသ့ၣ်မၤရူမံတဘၣ်ဒ်, ကမ့ၢ်လီၤ, အဝဲသ့ၣ်တမ့ၢ်ဝဲ, ကဲကိး နသ့ၣ်ညါနီတဂၤ, အကါယအဝါ, စီၤအီနံစ့မုၣ်, မ့ၢ်, မ့ၢ်, ယဝါကါယဝါအိၣ်လီၤနၤတဂၤလီၤ. ကဲ, တဟါညါပဒ့မုၣ် အဝဲဒၣ် လံာ်စီဆှံခံဆၢကျါ, ခံဆၢတစဲးဖိ, နဃ့မံယၤအဆၢဒိၣ် 2 အဆၢဖိ 4, 5. မ့ၢ်, န့ၣ်လီၤ, ကဲတၢ်စံးဒီး, ယကၢ်လီၤဒ်န့ၣ်စါလီၤ, ကဘၣ်မ့ၢ်ဒ်န့ၣ်စါ, အဝဲဖျဲး ယဝဲဖျဲး, ယဝဲဖျဲး, အဃိ ပဒ့မုၣ် အဝဲဒၣ် ပာ်ဂံၢ်ပာ်ဘါန့ၣ်, ဒီးလၢနဃိဒီးအဝဲဒၣ် သုတမဲာ်အံၤဘၣ်ဆံးအီၤ ကဲကဲစး, ဖဲနမၤဘၣ် စီၤနဃ့မံယၤ အဆၢဒိၣ် 2 ဆၢဖိ 4 ဒီး 5, ဒီးစီၤပၤစံးဘၣ်ယၤ, နဃ့ကညးတၢ်လၢမနုၤတမံၤလဲၣ်. တုၤနုၤတစု, တုၤနုၤတစု, တုၤနုၤတစု ယဃ့ဘါထုကဖၣ်လၢမူခိၣ်အကစၢ်လီၤ. ဒီးယစံးဘၣ်စီၤပၤ, မ့ၢ်ဘၣ်စီၤပၤ, ဒီးယစံး န့ၣ်ရူးထံန့ၣ် သဘောပေါက်မနုၤလဲၣ်, ယဲယရူးတဘၣ်ဘၣ်, ကဲရူးလၢအစးရူး, စီၤစ့နရူးအဘျီအလုၢ်ဂ့ၤလံလီၤ. နဃ့မံယၤ အဆၢဒိၣ် 2 ဆၢဖိ 4 ဒီး 5, ဒီးစီၤပၤစံးဘၣ်ယၤ, နဃ့ကညးတၢ်လၢမနုၤတမံၤလဲၣ်. တုၤနုၤတစု ယဃ့ဘါထုကဖၣ်, တုၤနုၤတစု ယဃ့ဘါထုကဖၣ်လၢမူခိၣ်အကစၢ်လီၤ. ဒီးယစံးဘၣ်စီၤပၤ, မ့ၢ်ဘၣ်စီၤပၤအသး, ဒီးနခ့နပှၤမ့ၢ်ဘၣ်တၢ်ဘျုးတၢ်ဖှိၣ်လၢနမဲာ်ညါ, နမဲာ်ညါဒီး မ်နမၢလီၤယၤဆူယူဒၤ, မ်နမၢလီၤယၤဆူယူဒၤ, ဆူယပၢ်တဖၣ်သွၣ်ခိၣ်အဝ့ၢ်ပူၤ ဒ်သိးယကတ့က့ၤအီၤတက့ၢ်. ကဲ, မ့ၢ်ဧါ, မ့ၢ်ဧါတမ့ၢ် ယဲလၢယတသ့ၣ်ညါဘၣ်, နာ်က့ဂၤမ့ၢ်မ့ၢ်မ့ၢ်မး, မ့ၢ်လီၤ, တၢ်ဘျုး, ကဲ ပဒ့မုၣ်လံတဂၤ, Silver တဟါညါအံၤ သရၣ်မုၣ်တၢ်ဟ့ၣ်ခီဟ့ၣ်နီၤတၢ်နီၤဖးအိၣ်ခံဘီ, မ့ၢ်ဧါ, သၢဘီမ့ၢ်ခံဘီဖိ, လွံၢ်ဘီဧါ, ခံဘီ, ကဲတၢ်လၢနတိၢ်န့ၢ်အီၤ, နတဲမ့ၢ်တဘၣ်ဝဲလၢနပၢ်လၢကဟံးနၤမူဒါမး, အဃိသတး, နဝဲလၢလီၢ်ခံလၢန့ၣ် အိၣ်ပီပီတဖျၢၣ်ဘၣ်လၢ, ကဲတၢ်လၢနတိၢ်န့ၢ်အီၤ ဒီးတၢ်လၢအဝဲအတၢ်ဂ့ၢ်အခိၣ်တီ, တၢ်လၢအနုာ်လီၤလၢနပူၤတဟါညါအံၤတခါခါ, မၤဒဲးမးဖိ, သးစၢ်ဒီးအမူအဒါ, သးစၢ်ဒီးအမူဒါ, ဖဲပန့ၢ်ဘၣ်တၢ်ခွဲးတၢ်ယာ်ဆၢကတီၢ်န့ၣ် ပဘၣ်ဂုာ်ကျဲးစၢးဒီး ပကဘၣ်, နတဲယၤဖိ တၢ်ခွဲးတၢ်ယာ်န့ၣ် အဆၢကတီၢ်ပကဘၣ်ဂုာ်ကျဲးစၢးအဂ့ၤကတၢၢ် ဒီးပဘၣ်မၤပှဲၤပမူဒါန့ၣ်, နဖးတၢၢ်အီၤ, အန့ၣ်တဲတၢ်ဖးတၢၢ်အိၣ်ခံအီၤ, တဘၣ်ကီအပိာ်ခွါလၢ အိၣ်တ့ၢ်ခံဂၤကနီၣ်လံ, မၤလၢအပိာ်မုၣ်တသး, အညိယၤ, အညိယၤန့ၣ် ကညီကျိာ်ကိးဒ်လဲၣ်, မၤစၢၤက့ၤသး, အဝဲမ့တမ့ၢ်တလီၤနီတဘျီ, ကဲ, နနၢ်လံတပၤဘၣ် ဒီးတံၤတံၤ အီန့ၣ်စကလဲၤက့ၤထီၣ်လၢဘျီ, တၢ်ဖိ, တၢ်နီၤဖးခံ, ဘၣ်ဃးဒီးတၢ်နီၤဖးခံ, တၢ်လၢနနၢ်ဟူထွဲ, တၢ်လၢနတိၢ်န့ၢ်, တၢ်နဲၣ်ရွဲၣ်ဒ်တညါဘၣ်န့ၣ်, ကကွဲးနီၣ်တၢ်ဝဲ နလံၤပာ်, အိၣ်လၢလံၤ, အစီၤန့ၣ်အလံၤတဘီ, နကဲနတဲအလိၤတန့ၢ်ဖိ မၤနီၢ်ဃာ်, နသးကွၢ်လၢယကွဲးနီၣ်ဃာ် ကဲနဖးတဘၣ်လီၤ, ကဲတၢ်လၢနတိၢ်န့ၢ်အီၤ ခံခါတခါအပူၤ, အိၣ်လၢလံာ်ပူၤလၢဖိ, တၢ်လၢခံဘီတဘီလၢတၢ်လၢနမ့ၢ်တဲသရၣ်မုၣ် အထါညါအ summary, အတၢ်ဟ့ၣ်ခီဟ့ၣ်နီၤ ကျါန့ၣ်တၢ်လၢနတိၢ်န့ၢ်အီၤလၢကဲထီၣ်တၢ်ဆိၣ်ဂ့ၤဆိၣ်ဝါလၢနဂီၢ် စီၤမိၤၡ့, စီၤမိၤၡ့, နတၢ်ခါ, နဆွံတၢ်ပသ့အီၤနတၢ်ဂ့ၢ်မိၢ်ပှၢ်ခါ, စီၤမိၤၡ့ဘၣ်မနုၤဖိ, စီၤမိၤၡ့ဘၣ်မနုၤ, တမ့ၢ်ဘၣ်ဃးစီၤမိၤၡ့တနၢ်ဟူထွဲဘၣ်ယၤနီတဖျၢၣ်ဘၣ်နတၢ်ခါ, နနၢ်ဟူထွဲတဂၤလၢစီၤမိၤၡ့တမ့ၢ်ဘၣ်နတၢ်ခါ, ဟါ, မၤလၢစီၤနဃ့မၠး နမၤလၢစီၤမိၤၡ့ ဘၣ်က့ၤစံးစီၤယၤကိာ်နဘါလိဧါ စီၤမိၤၡ့နဘါလိဧါဒီး, နဃ့မၠးဘၣ်မနုၤဖိ, အဝဲစိာ်တၢ်မနုၤလဲၣ်, စီၤနဃ့မၠးစိာ်မနုၤ, စိာ်လီ ခီ, ကအိၣ်ညၣ်ဒံးဘၣ်လၢထဲနကဘၣ်လၢစိာ်တမ့ၢ်ကကဲနီၤ, ကဲ, စိာ်ဝဲဒၣ်လီခီလီၤဘၣ်မနုၤ အဝဲတၢ်ခွဲးတၢ်ယာ်ဖိလၢအန့ၢ်ဝဲဒၣ်, လၢအလဲၤထံၣ်ဒီးစီၤပၤဖိန့ၣ် စီၤပၤန့ၣ်အဝဲဒၣ်မၤတၢ်မနုၤလဲၣ်, ယဲကွၢ်ဒီးမဲာ်ဒီးစီၤပၤအီၣ်န့ၢ်ကစ့ဧါ, မၤမနုၤလဲၣ်ဖိ, အထံၣ်လိာ်သးဒီးစီၤပၤဖိဒီး အဝဲစိာ်လီခီဖျိတဆံးလီၤ န့ၣ်မၤတၢ်မနုၤလဲၣ်, လၢအပှၤကလုာ်အဂီၢ်န့ၣ်မၤတၢ်မနုၤလဲၣ်. ကဲက့ၤတဲက့ၤဒီးတပျၢ်ဒီး ဒ်လဲၣ်. လၢပှၤကလုာ်အဂီၢ်န့ၣ် အဝဲ ကဲထီၣ်ဝဲဒိဂ့ၤတဲာ်ဘၣ်လဲၣ်. မ့ၢ် ဘၣ်ဝဲဖဲဖဲ နမ့ၢ် polish နမ့ၢ်တဲအီၤထဲန့ၣ်တဆိဘၣ်န့ၣ် နာ်က့န့ၣ် ကဲ ဒ်လဲၣ်လဲၣ် ပစံးဘျုးကစၢ်, အဝဲသ့ၣ်သ့ၣ်နီၣ်ဝဲဒၣ်အသိးန့ၣ် သုဝဲသ့ၣ်ဒီးသုတိၢ်နီၣ်ဘၣ် ပဝဲအီၤ ပမ့ၢ်က့ၤစ့ၢ်ကီး ယနာ်လၢ ပတသးပ့ၤနီၣ်ဘၣ် ပဖိမုၣ်ဒုးသ့ၣ်နီၣ်ထီၣ်က့ၤပှၤ လံာ်နဃ့မယၤအဆၢဖးဒိၣ် 2 ဒီးပဒ့ကွၢ် honest ရူန့ၢ်ပှၤခံဘျီညါ, ဒ်န့ၣ်အသိး ပဖိမုၣ်လံၤတဖၣ်န့ၣ် ဘၣ်ဃးဒီးသးစၢ်တၢ်ခွဲးတၢ်ယာ်ဒီးမူဒါ အဝဲပာ်ဖျါထီၣ်န့ၢ်ပှၤ လီၤဆီဒၣ်တၢ် လၢလီၤဆီဒၣ်ပဖိမုၣ်ဆၢက့ၤသီဝဲဒၣ်ပာ်ဖျါဒၣ်လၢစီၤနဃ့မယၤ မ့ၢ်ပှၤလၢအစိာ်စီၤပၤအလီၢ်ခီ, ဒီးအဝဲဒၣ်တၢ်ခွဲးတၢ်ယာ်လၢအန့ၣ်န့ၣ် အဝဲဒၣ်ဃ့ဝဲဒၣ်ဒီးကဲထီၣ်က့ၤ တၢ်ဆိၣ်ဂ့ၤလၢပှၤကလုာ်အဂီၢ်အဃိန့ၣ် ပသးခု ဒီးယနာ်လၢသရၣ်မုၣ်ကၠ့နဲၣ်စၣ်ဝဲစ့ၢ်ကီးအသးကခု လၢတနံၤအံၤတၢ်ဂ့ၢ်ခီအံၤနီၤ တမ့ၢ်တၢ်လၢအလဲၤပူၤကွံာ်ထံ ဒ်ထံလဲၤပူၤကွံာ်လၢာ်အသိးဘၣ်, သးစၢ်သ့ၣ်တဖၣ်အပူၤနုာ်ဝဲဒၣ် ကစီဒီန့ၣ် ယနာ်လၢအဝဲဒၣ်ကသးမံဝဲဒၣ်အဃိန့ၣ် ပကွဲမုာ်မုၢ်ကသးစၢ်သ့ၣ်တဖၣ် ဒ်ပတၢ်ဂ့ၢ်ခိၣ်တီန့ၣ်ဟဲ ဒီးဒိကနၣ်ကစၢ်အကလုၢ်ကထါ ဟံးန့ၢ်ကစၢ်အကလုၢ်ကထါက့ၤ ဒီးက့ၤစိာ်တၢ်ဆိၣ်ဂ့ၤဆိၣ်ဝါအသိးန့ၣ် ပသရၣ်မုၣ်ဒုး အဝဲဒၣ်စိာ်ဒီးအဖိလံၤအဃိသတး နာ်က့လီၤ စိာ်ကီးန့ၢ်အဖိတဘျီ, ပဃ့ကညးလၢအဝဲဒၣ်ကဟဲဟ့ၣ်ခီဟ့ၣ်နီၤဒီးအဖိသ့ၣ်တဖၣ်လၢတၢ်ဟ့ၣ်ဆံဖိ, ဒီးအီၤန့ၣ်ဆၢက့ၤစံးလီၤ. ကဲ, ဖဲသရၣ်မုၣ်ဟ့ၣ်လီၤဝဲအခါ ပကဒဲးစ့ဟ့ၣ်ဂံၢ်ဘါက့ၤဖိသးစၢ်သ့ၣ်တဖၣ် မုၢ်တနံၤ အဝဲသ့ၣ်ကမ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. ဘါထုကဖၣ်. ပပၢ်စီဆှံသးဘိယွၤဧၢ, ပစံးဘျုးက့ၤနဘျုးနဖှိၣ်ဒိၣ်မးလီၤ. ပသ့ၣ်ညါဆၢဂ့ၤလၢကစၢ်သးဘိယွၤကတဲာ်ကတီၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ် လၢဝဲၤကျိၤသးစၢ်သ့ၣ်တဖၣ်အဂီၢ်, လၢကပာ်ဖှိၣ်ထီၣ်သကိးသး ဒီးဘူၣ်ထီၣ်ဘါထီၣ်ကစၢ်သးဘိယွၤ, မၤလိသကိးကစၢ်ယွၤအကလုၢ်ကထါ, ဒီးနၢ်ဟူဘၣ်ဝဲတကးဘၣ် မူထွဲမၤထွဲဝဲအသိး, မုၢ်ဟါဒီးဆၢကတီၢ်ဒီးနၣ်ရံၣ်ခဲအံၤ ပနာ်သပှၢ်ကတၢၢ်ဆၢဂ့ၤလၢ သူၣ်ဘီၣ်သးစၢ်လၢအဆၢထၢၣ်လၢပမဲာ်ညါကိးဂၤဒဲးမ့ၢ်ဂ့ၤ, လၢအအိၣ်ဝဲဒၣ်လၢကမျၢၢ်အကျါသ့ၣ်တဖၣ်မ့ၢ်ဂ့ၤ, လၢအိၣ်ယံၤဒီးပှၤမ့ၢ်ဂ့ၤ, ပဆၢဂ့ၤဆၢဝါဘါထုကဖၣ်လၢအဝဲသ့ၣ်တဖၣ်ကိးဂၤဒဲး, တနံၤအံၤမ့ၢ်ဝဲဒၣ်သးစၢ်ခိၣ်နၢ်သ့ၣ်တဖၣ်အဃိဒီး, ကမ့ၢ်ပှၤသ့ၣ်တဖၣ်လၢသ့ၣ်ညါပာ်လုၢ်ပာ်ပှ့ၤတၢ်ခွဲးတၢ်ယာ် ဒီးတဘျီဃီကမ့ၢ်ပှၤလၢ ဆၢထၢၣ်ဂၢၢ်ကျၢၤလၢတၢ်အဲၣ်ယွၤပျံၤယွၤပာ်ဒိၣ်ယွၤ, ဆၢထၢၣ်လၢထံကီၢ်ဒီးပှၤကလုာ်အဂီၢ် အတၢ်ဒိၣ်ထီၣ်ထီထီၣ်အဂီၢ်, ဒီးကမ့ၢ်ဆၢဂ့ၤခိၣ်နၢ်သ့ၣ်တဖၣ်လၢ အဲၣ်ယွၤပျံၤယွၤပာ်ဒိၣ်ယွၤ, ဆၢထၢၣ်လၢတၢ်သန့ၤသးလၢကစၢ်သးဘိယွၤ, ဒီးကစၢ်သးဘိယွၤကဆိၣ်ဂ့ၤက့ၤစ့ၢ်ကီး ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် ဒ်တၢ်ခွဲးတၢ်ယာ်လၢအိၣ်ဒီးအီၤန့ၣ်န့ၣ်ဒီး သုတမၤလၢာ်ဂီၤကလီကလီဝဲတဂ့ၤ, ကမ့ၢ်ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်လၢ ပာ်စီဆှံအသး, ဒီးအဲၣ်ယွၤပျံၤယွၤပာ်ဒိၣ်ယွၤ, ရ့ဒီးယွၤ, ဒီးအဒိၣ်အါန့ၣ်န့ၣ်ဒီးကမ့ၢ်ပှၤသ့ၣ်တဖၣ်လၢ ပာ်စီဆှံအတၢ်သ့တၢ်လၢ်အနီၢ်ခိနီၢ်သး, ဒီးမၤလၤမၤကပီၤဘၣ်ဒံးကစၢ်သးဘိယွၤ, ဒီးကဲထီၣ်စ့ၢ်ကီးဒံးပှၤအုၣ်သးအဂ့ၤကတၢၢ် လၢခ့ခါစိၤဆၢကတီၢ်လၢဘၣ်လဲၤခီဖျိဝဲဒီးအိၣ်မူဝဲကသ့န့ၣ်, ဆိၣ်ဂ့ၤက့ၤဖိမုၣ်ဖိခွါသူၣ်ဘီၣ်သးစၢ်ကိးဂၤဒဲးန့ၣ်တက့ၢ်. ပသ့ၣ်ညါဆၢဂ့ၤလၢကစၢ်သးဘိယွၤ ဆိၣ်ဂ့ၤတ့ၢ်လံဖိမုၣ်ဖိခွါသ့ၣ်တဖၣ်လီၤ. ပသ့ၣ်ညါဆၢဂ့ၤလၢတၢ်ဆၢကတီၢ်မုၢ်နံၤမုၢ်သီလၢ ကဘၣ်လဲၤခီဖျိဒံးဝဲဒၣ်ဆူညါစ့ၢ်ကီးန့ၣ်ဒီး ပမဲာ်ညါတပျၢ်ပလီၢ်ခံတထါ, တၢ်ကမၤအသးဒီးပှၤဒ်လဲၣ်ဒ်ပတသ့ၣ်ညါဘၣ်. ပလဲၤခီဖျိတ့ၢ်လံလၢကစၢ်ယွၤအဂံၢ်ဘါ, မုၢ်လၢ်တ့ၢ်လံတၢ်လၢကစၢ်သးဘိယွၤအသိး, ပသုတသ့ၣ်စၢ်လီၤပဂံၢ်ပဘါတဂ့ၤ, ပသုတဃၣ်ကဒါက့ၤလၢပလီၢ်ခံတဂ့ၤ, ကွၢ်သကိးတၢ်ဆူကစၢ်ယွၤအအိၣ်, ဆူပဖီတၢၣ်အိၣ်လိၤလိၤ, ဒီးတဘျီဃီဖိမုၣ်ဖိခွါသ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢမၤလၤမၤကပီၤဘၣ်ဒံးကစၢ်သးဘိယွၤ လၢသးသမူတၢ်လဲၤပူၤ, ဒီးကဲဘျုးကဲဖှိၣ်ဒံးဝဲဒၣ် လၢခရံာ်ဘီမုၢ်တၢ်သးခုကစီၣ်အဂီၢ်, လၢထံကီၢ်ဒီးပှၤကလုာ်အဂီၢ်ကသ့န့ၣ်, သူဘၣ်သူလၢ်ဘၣ်စ့ၢ်ကီးဖိမုၣ်ဖိခွါသ့ၣ်တဖၣ် ဒီးဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤန့ၣ်တက့ၢ်. ပၢ်ယွၤဧၢ, မုၢ်မဆါတနံၤအံၤ, ခ့ခါဆၢကတီၢ်မုၢ်မဆါတနံၤအံၤ ပထံၣ်ဘၣ်လီၤ. ထံကီၢ် သ့ၣ်တဖၣ်န့ၣ်ဒီး လိၣ်ဘၣ်ဝဲဒၣ်ပှၤသးစၢ်သ့ၣ်တဖၣ်လီၤ. အဃိန့ၣ်ဒီး ပဃ့ကညးလၢကစၢ်ကတဲာ်ကတီၤက့ၤ တၢ်ဆိၣ်ဂ့ၤဆိၣ်ဝါလၢ ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်လၢအတၢ်အိၣ်မူအပူၤ, ဒ်အဝဲသ့ၣ်တဖၣ်ကျဲးစၢးဝဲဒၣ်လၢကမၤန့ၢ်ဘၣ်နီၢ်ခိတၢ်ကူၣ်ဘၣ်ကူၣ်သ့, ဒီးဂုာ်ကျဲးစၢးဝဲအဂ့ၤဒီးအဂ့ၤကတၢၢ်အသိးန့ၣ်ဒီး, ဒ်သိးကဒိးန့ၢ်ဘၣ်စ့ၢ်ကီးဝဲဒၣ် သးအတၢ်ဂံၢ်တၢ်ဘါ, ဒီးကမ့ၢ်ပှၤလၢဒိၣ်တုာ်ခိၣ်ပှဲၤလၢသူၣ်လၢသးအဂီၢ်စ့ၢ်ကီးန့ၣ်ဒီး, ကမ့ၢ်ဖိမုၣ်ဖိခွါတဖၣ်လၢ သန့ၤသးလၢကစၢ်သးဘိယွၤ, ဒီးမုၢ်လၢ်လၢကစၢ်သးဘိယွၤကသ့အီၤန့ၣ်ဒီး ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပတၢ်သန့ၤအလီၢ်မ့ၢ်ကစၢ်သးဘိယွၤအဃိဒီး, ဆၢဂ့ၤဆၢဝါဘါထုကဖၣ်စ့ၢ်ကီး လၢဖိမုၣ်ဖိခွါသူၣ်ဘီၣ်သးစၢ် ခ့ခါမုၢ်မဆါတနံၤအံၤတၢ်လဲၤခီဖျိန့ၣ်န့ၣ်ဒီး, ကမ့ၢ်ဖိမုၣ်ဖိခွါတဖၣ်လၢကိးနၣ်ရံၣ်ကိးဆၢကတီၢ်ဒဲး, မုၢ်လၢ်တၢ်လၢကစၢ်သးဘိယွၤ, သန့ၤသးလၢကစၢ်သးဘိယွၤ, ဒီးမၤလိကစၢ်ယွၤအကလုၢ်ကထါ, ဒီးတိၢ်နီၣ်ဖံးဃာ်ဝဲဒီး စိာ်မူစိာ်ဂဲၤဝဲလၢသးသမူတၢ်လဲၤပူၤဒီးအိၣ်မူထွဲ မၤထွဲဝဲကသ့န့ၣ် ကစၢ်ယွၤဧၢ, ဒုးမူက့ၤနကလုၢ်ကထါလၢပဝဲ ဖိမုၣ်ဖိခွါသ့ၣ်တဖၣ်အပူၤ, ဒီးပဝဲလၢအမ့ၢ်မိၢ်ပၢ်, ဒီးပဝဲလၢဟဲဒီးဘူၣ်သကိးဘါသကိးယွၤ ကိးဂၤဒဲး ပသးကံၢ်ပူၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပသရၣ်မုၣ်လၢဟ့ၣ်ခီဟ့ၣ်နီၤတၢ်တဟါညါအံၤစ့ၢ်ကီး, ကစၢ်ကဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, လၢခရံာ်ဘီမုၢ်တၢ်သးခုကစီၣ်အဂီၢ်, မ့ၢ်ခိၣ်နၢ်တဂၤလၢဟ့ၣ်လီၤတ့ၢ်လံအသးဒီးမၤယွၤအတၢ်ဖံးတၢ်မၤ, ဒီးမၤလၤကပီၤတ့ၢ်လံကစၢ်သးဘိယွၤအသိး, သးသမူတၢ်လဲၤခါဆူညါဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ, ဖိလၢကစၢ်ယွၤဆိၣ်ဒီးဟ့ၣ်န့ၢ်သါအီၤ, ကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ဃုာ်ဒီးဖိမုၣ်ဖိခွါသူၣ်ဘီၣ်သးစၢ် လၢဟဲဒီးမၤလၤကပီၤကစၢ်သးဘိယွၤ, ခီဖျိလၢတၢ်သးအိၣ်စတြီၤပတြၢၤမၤလၤကပီၤကစၢ်ယွၤန့ၣ်ဒီး, ကဒိးန့ၢ်ဘၣ်စ့ၢ်ကီးတၢ်ဘျုးတၢ်ဆိၣ်ဂ့ၤ အိၣ်ဆူၣ်အိၣ်ချ့, လဲၤခီဖျိဘၣ်ဒံးမုၢ်နံၤမုၢ်သီဆူညါလၢယွၤအတၢ်ဆိၣ်ဂ့ၤန့ၣ်တက့ၢ်. စံးဘျုးကစၢ်ယွၤလၢဆိၣ်ဂ့ၤက့ၤတ့ၢ်လံဝဲဒၣ် ပသရၣ်ဟ့ၣ်သါအနီၢ်ကစၢ်ဒၣ်ဝဲ လၢဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်အဂီၢ်, မ့ၢ်ခိၣ်နၢ်တဂၤလၢအိၣ်ဒီးတၢ်တိာ်, တၢ်သုးတၢ်ကျဲၤ, တၢ်ထံၣ်စိ အဂ့ၤဒီးအဂ့ၤကတၢၢ်, ဃုာ်ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲလၢတၢ်မၤသကိးတၢ် ဒ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, လၢဖိမုၣ်ဖိခွါသ့ၣ်တဖၣ်ကဒိးန့ၢ်ဘၣ်ဝဲဒၣ် တၢ်ကူၣ်ဘၣ်ကူၣ်သ့လၢသူၣ်လၢသးတကပၤ, ကဒိးန့ၢ်ဘၣ်စ့ၢ်ကီးယွၤအကလုၢ်ကထါ, ဒီးဟဲဘါယွၤန့ၣ်ဒီးသုတမ့ၢ်လၢ ဟဲဝံၤတၢ်အမံၤတဂ့ၤ, ကသးစဲဝဲလၢယွၤအကလုၢ်ကထါလၢဘၣ်တၢ်ဟ့ၣ်ခီဟ့ၣ်နီၤ ဆူအဝဲသ့ၣ်တဖၣ်အအိၣ်အဃိဒီး, ခီဖျိလၢကျဲဒ်သိးအံၤအဃိန့ၣ်ဒီး, ဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး, ကမ့ၢ်ပှၤသ့ၣ်တဖၣ်လၢပာ်စီဆှံအါထီၣ်ဘၣ်အသး, ဒီးတဘျီဃီကဒိးန့ၢ်ဘၣ်စ့ၢ်ကီးယွၤအကလုၢ်ကထါ, အီၣ်ဘၣ်သးအတၢ်ဂံၢ်တၢ်ဘါခီဖျိယွၤအကလုၢ်ကထါဒီးဒိၣ်တုာ်ခိၣ်ပှဲၤလၢနီၢ်ခိနီၢ်သးဒီး, ကဲထီၣ်ဆၢက့ၤတၢ်အိၣ်ဖှိၣ်အစုဒုၣ်စုတီၤ, ကဲဘျုးကဲဖှိၣ်စ့ၢ်ကီးလၢ ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဖိမုၣ်ဖိခွါသူၣ်ဘီၣ်သးစၢ် လၢမၤလၤကပီၤတ့ၢ်လံကစၢ်သးဘိယွၤလၢတၢ်သ့တၢ်လၢ်ခီဖျိ သူၣ်ဝံၣ်သးဆၢတၢ်, ဒီးဒ်န့ၣ်အသိးဒ့တၢ်အူတၢ်, ကိးဂၤဒဲးစ့ၢ်ကီး ပဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢအဝဲသ့ၣ်တဖၣ်အဂီၢ်, ဒိၣ်အါသ့ၣ်နီၣ်ဘၣ်စ့ၢ်ကီးဒ်ပဖိမုၣ်သရၣ်မုၣ်ဘူၣ်ဂ့ၤထူလီၤ. ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တုၤလၢမုၢ်လါဘၣ်ဒၣ်လဲာ်န့ၣ်ဒီး ကဆံးစၢ်ထီၣ်ရၤဂ့ၤဘၣ်ကသ့န့ၣ်, ပဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢအဝဲအဂီၢ်စ့ၢ်ကီးန့ၣ်လီၤ. ပၢ်ယွၤဧၢ, ခီဖျိလၢနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိဒီး, ပဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤဝဲဒၣ်ဂ့ၤဂ့ၤဘၣ်လၢကစၢ်ယွၤအလၤကပီၤအဂီၢ်အသိး, ပှၤလၢအဟဲကိးဂၤဒဲးစ့ၢ်ကီးကဒိးန့ၢ်ဘၣ်သးအတၢ်ဂံၢ်တၢ်ဘါ, ပတၢ်ဟဲဒီးပတၢ်က့ၤကလီၤဆီဝဲလၢပကမ့ၢ်ဖိတဖၣ်လၢ မၤလၤကပီၤဘၣ်ဒံးကစၢ်သးဘိယွၤဒီး သုးဘူးအါထီၣ်ဘၣ်ဒံးပသးလၢကစၢ်ခီၣ်ထံးမဲာ်ညါကသ့န့ၣ် မၤစၢၤန့ၣ်တက့ၢ်. ပဃ့သကွံာ်ကညးနၤ ပစံးဘျုးစံးထီၣ်ပတြၢၤနၤခဲလၢာ်, ပဒိးသန့ၤထီၣ်ပသးလၢပခိၣ်သးဘိခရံာ်မံၤလီၤ. စီဆှံသ့ဒီးပပၢ်သးဘိယွၤပကစၢ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢယွၤဒုလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိလၢတဟါညါအံၤပအိၣ်လၢကစၢ်မဲာ်ညါဒီးဒုးနၢ်ပၢၢ်ပဝဲသ့ၣ်တဖၣ်, သးစၢ်တၢ်ခွဲးတၢ်ယာ်ဒီးမူဒါလၢပကဘၣ်မၤထွဲအံၤန့ၣ်, သုတမ့ၢ်တၢ်နၢ်ဟူဒီးဝံၤတဂ့ၤ, ကမ့ၢ်ဝဲဒၣ်တၢ်နၢ်ဟူလၢအိၣ်ဒီးတၢ်မူထွဲ, ဒီးသူၣ်စၢ်သးဘီၣ်သ့ၣ်တဖၣ်လၢအိၣ်လၢကစၢ်မဲာ်ညါ, ကမ့ၢ်ပှၤသ့ၣ်တဖၣ်လၢကျဲးစၢးတၢ်ဂံၢ်လီၤအသး, မုၢ်တနံၤကစၢ်ပာ်ထီၣ်ထီအီၤ ဒီးကကဲထီၣ်ပှၤခိၣ်ဒိၣ်နၢ်လဲၢ် ပှၤမံၤဟူသၣ်ဖျါ ပှၤကူၣ်ဘၣ်ကူၣ်သ့ ပှၤပၢထံပၢကီၢ် ဖျိထံဖျိကီၢ် မံၤဟူသၣ်ဖျါ လၢကစၢ်လၤကပီၤ ကဘၣ်လၢအဝဲသ့ၣ်အတၢ်မၤလၤကပီၤက့ၤကစၢ်ယွၤ ဃုာ်ဒီး သရၣ်မုၣ် Jensen ဃုာ်ဒီးဖိခွါဖိ ဃုာ်ဒီးဝၤသးဘိလၢတၢ်ဖံးတၢ်မၤ ဃုာ်ဒီးအပၢ်လၢအိၣ်လၢတၢ်ဆူးတၢ်ဆါ ကစၢ်ကဟ့ၣ်က့ၤအီၤတၢ်ဂံၢ်တၢ်ဘါ တၢ်ဂံၢ်တၢ်ဘါလၢလၢပှဲၤပှဲၤ ဃုာ်ဒီးခရံာ်တၢ်အိၣ်ဖှိၣ်လၢဘၣ်ထွဲဒီးအီၤ ဒီးတနံၤအံၤသူၣ်စၢ်သးဘီၣ်လၢအိၣ်လၢတၢ်မဲာ်ညါကိးဒံနီၢ်ဂၤဒဲးလၢလုၢ်ထီၣ်အသး လုၢ်ထီၣ်အတၢ်လၢ် ဃုာ်ဒီးသူၣ်စၢ်သးဘီၣ်လၢအိၣ်လၢသရိာ်စိမိပူၤဒီးဘူၣ်သကိးဘါသကိးတၢ်လၢ Facebook Live Stream, YouTube ဒီး Telegram ဒီးဆီၣ်တၢ်လၢ Zoom meeting ပူၤကိးဒံနီၢ်ဂၤဒဲးအလိၤအံၤ တၢ်အိၣ်မူလၢပၢၢ်တံၢ်ထံကလံၤဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲး.